ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံ. တၢ်ဆိကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. အခဲဒုး ယကဟဲတဲဒိကနၣ်သကိးပၠးဒီပုၢ်ဒီဝဲၢ်ပှၤဒိကနၣ်တၢ်ဖိတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ, အခိၣ်တီန့ၣ် ကမ့ၢ်ဝဲဒၣ် ပၢ်သိၣ်လိဖိဟးအီၣ်ဟုၣ်တၢ်ဘၣ်ဃုာ်ဒီးကစီၤပၤအတၢ်တဲပူတၢ်လၢပျၢၤန့ၣ်လီၤ. ပှၤတၢ်တဲပူတၢ်လၢပျၢၤတယုၢ်ဒုး ဘၣ်ဃုာ်ဝဲဒၣ်ဒီးဖိၣ်ဃဲလၢခိၣ်နူာ်လဲၣ်တဂၤက့နၤနီၤ. အဃိန့ၣ်ဒီးတၢ်တဲပူတၢ်လၢပျၢၤတယုၢ်ခီန့ၣ် မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တၢ်တဟံၣ်ဒီးနီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၤတဲဝဲဒၣ်သဝီအိၣ်ဝဲဒၣ်တဖျၢၣ်, လၢသဝီတဖျၢၣ်အပူၤန့ၣ်န့ၣ် ပှၤဖါတံၢ်အိၣ်ဝဲဒၣ်တဂၤနီၤ. ဒီးတၢ်လၢဖါတံၢ်တဂၤန့ၣ်ခီန့ၣ်န့ၣ် ပှၤကိးဝဲဒၣ်အမံၤလၢတံလူၣ်နၤဧၢ. တၢ်လၢတံလူၣ်တဂၤန့ၣ် မ့ၢ်ဝဲဒၣ်ဖါတံၢ်တဂၤလၢအဖးကၢၣ်ညါန့ၣ်, တၢ်လၢတံလူၣ်န့ၣ် အဖံးအီၣ်မၤအီၣ်တၢ်တမုာ်ဘၣ်နီၤ, ပှၤန့ၣ်ကၢၣ်သံနီၤ, အအိၣ်ဝဲဒၣ်ဒီးအဖိခွါသၢဂၤ ဒီးတၢ်လၢတံလူၣ်န့ၣ် အိၣ်ဝဲဒၣ်ဒီးအဖိခွါသၢဂၤဒီးအမါတဂၤ, ဒီးခီဖျိလၢတံလူၣ်န့ၣ် အဝဲဖံးအီၣ်မၤအီၣ်တၢ်တမုာ်ကၢၣ်သံကျူသံအဃိသတးန့ၣ်န့ၣ်နီၤ, အမါနာ်က့သ့ၣ်န့ၣ် အိၣ်ဃုာ်အီၤဒီးတမုာ်လၢၤက့ဘၣ်နၤ. ဒီးတုၤလၢတံလူၣ်န့ၣ် အဝဲဖံးအီၣ်မၤအီၣ်တၢ်တမုာ်လၢဟံၣ်ပူၤဃီပူၤအီၤဒီး ကဘၣ်ကွၢ်လုၢ်အဖိလၢကလုၢ်ဒိးအီၣ်ဒိးအီဖိလၢဖံးအီၣ်မၤအီၣ်တၢ်ဃုကျိၣ်ဃုစ့ဒီး အမၤဝဲတမုာ်ဘၣ်အဃိသတးဘျီန့ၣ်နီၤ, အမါန့ၣ် တကနၣ်ဃုာ်အီၤဒီးဘၣ်ဘျီဒီး အမါလီၤဖးဒီး ဘၣ်ဆၣ်မ့မ့ၢ်လၢအဖိခွါသၢဂၤန့ၣ်ခီန့ၣ်နီၤ, အမါပာ်တီၢ်န့ၢ်က့ၤအီၤနၤ. ဒီးလၢသဝီတဖျၢၣ်န့ၣ်အပူၤခီဒ်န့ၣ်န့ၣ်နီၤ, အိၣ်စ့ၢ်ကီးဝဲဒၣ်ဒီးပကတဲဖိၣ်ဃဲလၢအခိၣ်နူာ်လဲၣ်အိၣ်တဂၤနၤဧၢ. ဒီးတၢ်လၢဖိၣ်ဃဲလၢအခိၣ်နူာ်လဲၣ်တဂၤန့ၣ် ပှၤန့ၣ်ခီန့ၣ် မံၤဒိၣ်က့ၤနီၤ. တၢ်လၢဖိၣ်ဃဲတဂၤန့ၣ် ပှၤန့ၣ်ခီန့ၣ် လၢဒူပူၤသဝီပူၤဒီတဖျၢၣ်န့ၣ် ပှၤပာ်ပနီၣ်လၢမ့ၢ်ဖိၣ်ဃဲတဂၤလၢခိၣ်နူာ်လဲၣ်လၢကူၣ်တၢ်သ့, ဘျီဒီးအမ့ၢ်တဲဒၣ်နာ်က့သ့ၣ်န့ၣ် အါတက့ၢ်ပှၤတဲအီၤတနၢၤဘၣ်. ပှၤန့ၣ်ပှၤကူၣ်အီၤကလီကလးန့ၣ် ပှၤကူၣ်အီၤတနၢၤဘၣ်နီၤ. ပှၤမ့ၢ်ကူၣ်အီၤန့ၣ် အါတက့ၢ်လၢအဝဲက့ၤကူၣ်ဒၣ်ဝဲန့ၣ် ပှၤဘျးဖးန့ၣ်လီၤနၤ. ဒီးတၢ်လၢဖိၣ်ဃဲတဂၤခီန့ၣ်နီၤ, ပှၤကိးဝဲဒၣ်အမံၤလၢပကတဲဖိၣ်ဃဲလၢ ဖိၣ်ဃဲခိၣ်နူာ်လဲၣ်နီၤ, တၢ်အဝဲန့ၣ် တဖံးအီၣ်မၤအီၣ်တၢ်လၢလီၤတိၢ်လီၤဆီဘၣ်. တၢ်မ့ၢ်ခီန့ၣ် အဝဲန့ၣ်အိၣ်ဒီးပနၢ်တဒုနီၤ. အပနၢ်တဒုန့ၣ် ပနၢ်ဖးတံၢ်နၤ, ဘုၣ်ဝဲဒၣ်န့ၣ် ပှၤအဲၣ်ဝဲဒၣ်ဂ့ၤမးနီၤ. မုၢ်ဆ့ၣ်ဆ့ၣ်ဒီးအဝဲဟးဃုတူၢ်ငါ ဒီးကွၢ်ဝဲဒၣ်ဒီးပနၢ်တဒုန့ၣ် ဒီးမ့မ့ၢ်လၢတံလူၣ်ခီန့ၣ်နီၤ, အဝဲန့ၣ်ကဲပၢ်တဂၤလၢ ပကတဲဖံးအီၣ်မၤအီၣ်တၢ်တမုာ်ဘၣ်ဘျီန့ၣ်န့ၣ်နီၤ, အဝဲဟးမၤကၠိမၤစဲးဒၣ်ဖဲ ကွၢ်လုၢ်ဒိၣ်လီၢ်ဖိသ့ ဖဲအိၣ်သ့အီၣ်သ့မၤဝဲဒၣ်ကန့ၣ်, ဘၣ်နံၤနံၤန့ၣ်ဒီးအဝဲအိၣ်မ့ၢ် ဖံးအီၣ်မၤအီၣ်တၢ်မ့ၢ်တမုာ်ဘၣ်ဒီး အဝဲဟးအီၣ်ဟုၣ်ဝဲတၢ်လၢပှၤဟံၣ်ပှၤဃီ ဒီးကွၢ်လုၢ်ဒိၣ်လီၢ်ဝဲဒၣ်အဖိန့ၣ်န့ၣ် တုၤလၢတၢ်ဆၢကတီၢ်ထီၣ်ဘးလၢအနံၣ် 10 ဘျဲၣ်ဘျဲၣ်လီၤန့ၣ်နီၤ, အဖိခွါသၢဂၤန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပှၤလိၣ်ဘီဘိလီၢ်ဖိသၣ်ခွါဖိလီၢ်လံနၤဧၢ. ဒီးအဖိခွါလၢအဒိၣ်တဂၤန့ၣ်န့ၣ်နီၤ, ဘၣ်တနံၤတခီန့ၣ်န့ၣ် အဝဲဟးဟးဟးလၢဒူပူၤသဝီပူၤဘျီန့ၣ်ဒီး ဟဲက့ၤကိးဝဲဒၣ်ဒီးအမါတဂၤ ဒီးတုၤလၢအဝဲဟဲက့ၤကိးဒီးအမါတဂၤလီၤဒီး အပုၢ်လၢဆံးခံဂၤန့ၣ်ခီန့ၣ် ထံၣ်လီၤဝဲဒၣ်လၢအကၠီဒိၣ်တဂၤန့ၣ် ဟဲက့ၤကိးဒီးပိာ်မုၣ်တဂၤလီၤန့ၣ်နီၤ, တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်, ဒီးကၠီဒိၣ်တဂၤ အဟဲက့ၤဟဲက့ၤကိးဒီးပိာ်မုၣ်တဂၤဒီး ဟဲက့ၤကိးမတဂၤမုၣ်တဂၤလဲၣ်. ဒီးဖဲန့ၣ်ဘျီဒီးတံလူၣ်အီၤန့ၣ် တုၤလၢအဝဲထံၣ်လီၤဝဲဒၣ်အဖိခွါတဂၤ ဟဲက့ၤကိးဒီးပှၤပိာ်မုၣ်တဂၤလီၤန့ၣ် အဝဲစံးဝဲဒၣ်အဖိခွါန့ၣ်, ဒီးဖိခွါနတၢ်အံၤ နဟဲက့ၤကိးဒီးပှၤပိာ်မုၣ်တဂၤဒီး မတဂၤမုၣ်လီၤနတၢ်အံၤ. ဒီးအဖိခွါဒိၣ်အီၤန့ၣ်ဒီးတဲန့ၢ်အီၤ, ဒီးပၢ်, ယဲဒၣ်ဒုး ယအိၣ်မူလၢ ဖိသၣ်ခွါတၢ်အိၣ်မူ ယအိၣ်မူဘျဲလံမး, အဃိဒီးခဲန့ၣ် ယဃုထၢကျဲလၢ ယကဟံးယမါ ယကစးထီၣ်ဖံးအီၣ်မၤအီၣ်တၢ်လီၤ. အိၣ်မူလၢတဖံးတမၤဘၣ် အိၣ်လၢဟံၣ်လၢဃီကၢၣ်သံကျိသံယါ ယအိၣ်မူတမုာ်ဘၣ်. အဃိန့ၣ် ခဲန့ၣ်န့ၣ် ယဃုထၢထီၣ်ကျဲလၢ ယကဖံးအီၣ်မၤအီၣ်တၢ် ယကဟံးဖိဟံးမါလီၤ. ဒီးဖဲန့ၣ်ဘျီဒီးအပၢ်န့ၣ်န့ၣ် တဲန့ၢ်အီၤန့ၣ်, နအိၣ်ဃီန့ၣ် နသုဒီပုၢ်ဝဲၢ်သၢဂၤန့ၣ် တဘၣ်လိၣ်ဖံးလိၣ်မၤတၢ်နးနးဖှီၣ်ဖှီၣ်ဘၣ်. လၢနၤတဂၤ နပီဒိၣ်လီၤန့ၣ် နဟံးဒီးနမါလံ. ဒီးဖိခွါဒိၣ်တဂၤန့ၣ်ခီဒီးတဲဘၣ်န့ၢ်ဝဲဒၣ် အီၤဒီးအပကတဲအပုၢ်ခံဂၤန့ၣ်, ဒီးပၢ်ဧၢ, နသုဝဲဒၣ် နသုအိၣ်တ့ၢ်ဒီး ပုၢ်ခံဂၤဒီး သုကဘၣ်ကွၢ်လိလၢယၤသၢ, သုကဘၣ်စးထီၣ်ဖံးအီၣ်မၤအီၣ် သုကဘၣ်ဟးဃုဖံးဃုမၤ. မၤယပုၢ်ခံဂၤအိၣ်ကျၢၢ်ကၢၢ်သံကျူသံတနီၣ်ဖံးတနီၣ်မၤ, အိၣ်ကန့ၣ်ဒုတကျိးဘၣ်. ဒီးဖဲန့ၣ်ဘျီဒီးတံၤလူၢ်အီၤန့ၣ် အဝဲတဲန့ၢ်ဖိခွါဒိၣ်န့ၣ်, အခဲန့ၣ်မးနတဘၣ်လိၣ်ဟဲက့ၤလီၤသ့နသးလၢယမဲာ်ညါတဂ့ၤ, ယဘၣ်ကွၢ်လုၢ်ဒိၣ်လီၤနသုလၢသုနီၢ်ဆံးခါနသုမိၢ်န့ၣ်န့ၣ် တကနၣ်ဃုာ်နသုဘၣ်. နၤတဂၤအံၤ နန့ၢ်လီၤဒီးနမါတဂၤ နဟဲက့ၤလီၤသရူးသရၣ်နသး နဟဲက့ၤအ့ကၠိအ့န့ဒၣ် နဟဲက့ၤသိၣ်နသီတၢ်လၢဟံၣ်ပူၤဃီပူၤယါတစဲးဘၣ်. ကိးလီၤဒီးနမါတဂၤန့ၣ် စံၣ်လီၤက့ၤလၢဟံၣ်ပူၤအံၤ တဘၣ်လိၣ်အိၣ်ဒီးယၤလၢဟံၣ်ပူၤတဂ့ၤ. ပှၤ ဖဲန့ၣ်ဘျီဒုန့ၣ်ဒီးတံၤလူၢ်န့ၣ်န့ၣ် အဝဲနီၢ်စံၣ်လီၤက့ၤဝဲဒၣ်အဖိခွါဒိၣ်တဂၤန့ၣ်လၢဟံၣ်ပူၤလီၤဒီး စးထီၣ်ဖဲန့ၣ်ဘျီန့ၣ်, အဖိခွါဒိၣ်တဂၤန့ၣ်န့ၣ် ပမ့ၢ်ဘၣ်တဲန့ၣ် စံၣ်လီၤက့ၤလၢဟံၣ်ပူၤလီၤဒီး ဟးအိၣ်က့ၤဒီးအမါလၢတၢ်လီၢ်လၢအဂၤန့ၣ်လီၤ. ပှၤ ဖဲန့ၣ်ဘျီဒီးတံၤလူၢ်ဃီန့ၣ်န့ၣ် အိၣ်တ့ၢ်က့ၤဝဲဒၣ်ဒီးအဖိခွါဖိလၢအဆံးခံဂၤန့ၣ်ဘျီဒီး တဲဘၣ်န့ၢ်ဝဲဒၣ်အဖိခွါခံဂၤန့ၣ်, ကဲဖိခွါ, နသုဝဲဒၣ်နသုအိၣ်တီၢ်ခံဂၤန့ၣ် သုတဘၣ်လိၣ်ကိၢ်တဂ့ၤဘၣ်ဒဲး. အခဲအံၤန့ၣ် သုကဘၣ်ဖံးအီၣ်မၤအီၣ်မနုၤလဲၣ်န့ၣ် သုသ့ၣ်ညါ. ဒီးဖိခွါလၢဆံးခံဂၤန့ၣ်ခီဒီး တဲဘၣ်န့ၢ်အီၤန့ၣ် ဒီးပၢ်တၢ်ဘၣ်ဖံးအီၣ်မၤအီၣ်မနုၤလဲၣ်ဒုဒီး ပသ့ၣ်ညါဝဲလဲၣ်. အဃိန့ၣ်ဒီး နမ့ၢ်သ့ၣ်ညါတၢ်ဖံးအီၣ်မၤအီၣ်အကျိၤအကျဲဒီး တဲပျးဘၣ်ဝဲတမံၤမံၤက့သ့. အဲ တၢ်ဖံးအီၣ်မၤအီၣ်အကျိၤအကျဲဒုးကီဝဲလဲၣ်, ပၢ်တဲ ပၢ်ကတဲပျးဘၣ်နသု. ပှၤဝဲဒၣ်န့ၣ်န့ၣ် ပှၤကအီၣ်ဘၣ်အီဘၣ်အဂီၢ်န့ၣ်န့ၣ် ပှၤဘၣ်ဖံးဘၣ်မၤလၢမုၢ်ဆါခီဒီတနံၤကျၢၤ. အခဲအံၤန့ၣ် ပၢ်ကဟ့ၣ်ကူၣ်နသုယါ. သုဝဲဒၣ်န့ၣ်န့ၣ် ဖဲလၢပှၤဖံးတၢ်မၤတၢ်မုၢ်ဆါခီဆၢကတီၢ်န့ၣ်န့ၣ် သုတလိၣ်မၤဘၣ်. သုမံအီၤ မံအ့ၣ်အ့ၣ်စ့စ့. နာ်က့အီၤန့ၣ်လၢမုၢ်နၤခီပှၤမ့ၢ်မံန့ၣ်န့ၣ် နသုစံၣ်လီၤဟးလၢမုၢ်နၤခီန့ၣ် သုဖံးသုမၤတၢ်လၢမုၢ်နၤခီ. ဒီးဖိခွါဆံးခံဂၤခီဒီးတဲဘၣ်န့ၢ်အီၤန့ၣ်, ဒီးပၢ်နတၢ်အံၤ, မုၢ်ဆါခီပှၤမၤတၢ်ဝဲ ပတမၤဝဲဘၣ်မၤလၢမုၢ်နၤခီနတၢ်အံၤ, မုၢ်နၤခီဒီးမနုၤတၢ်ဖံးတၢ်မၤအိၣ်လဲၣ်. ဒီးတံၤလူၢ်အီၤဒီးအဝဲတဲန့ၢ်ဖိခွါန့ၣ်, တၢ်ဖံးတၢ်မၤန့ၣ်န့ၣ် ပၢ်ကတဲပျးဘၣ်နသု. ဖဲလၢမုၢ်ဆါခီပှၤမ့ၢ်မံဟါန့ၣ် နသုဝဲဒၣ်န့ၣ် မုၢ်ဆါခီပှၤမ့ၢ်မၤတၢ်န့ၣ် နသုဝဲဒၣ်သုမံ. လၢမုၢ်နၤခီပှၤမ့ၢ်မံန့ၣ် သုကဘၣ်မၤတၢ်. သုတၢ်မၤန့ၣ်ဘီၣ်သံလီၤ. မုၢ်နၤခီပှၤမ့ၢ်မံန့ၣ်န့ၣ် နသုပိာ်လီၢ်ကျဲနသုဟးလၢသဝီပူၤန့ၣ်, နသုဟးအီၣ်ဟုၣ်ဝဲတၢ်လၢပှၤဟံၣ်န့ၣ်, အဝဲန့ၣ်တၢ်မၤဘီၣ်သံလီၤ. နသုလဲၤအီၣ်ဟုၣ်န့ၢ်ပှၤတၢ်မ့ၢ်န့ၢ်လီၤန့ၣ်, နသုမ့ၢ်ထံၣ်ပှၤကျိၣ်ပှၤစ့ဒီးနသုဟဲက့ၤကၠီ, သုမ့ၢ်ထံၣ်ပှၤထူဖိလွဲဖိဒီးသုဟဲက့ၤကၠီ, ဒီးသုမ့ၢ်ထံၣ်တၢ်တမံၤဂ့ၤတမံၤဂ့ၤလၢသုသ့န့ၣ်န့ၣ်, အဝဲန့ၣ်န့ၣ်သုဟဲက့ၤကၠီ, အဝဲန့ၣ်န့ၣ်တၢ်မၤလၢဘီၣ်ကတၢၢ်လီၤပၢ်တဲ. ပှၤဝဲဒၣ်န့ၣ် ပှၤဘၣ်ဖံးဘၣ်မၤနးနးဖှီၣ်ဖှီၣ် ဒ်သိးပှၤကအီၣ်ဘၣ်အီဘၣ်အဂီၢ်န့ၣ် ပှၤဘၣ်မၤဒီတနံၤကျၢၤ. သုဝဲဒၣ်န့ၣ်န့ၣ် သုမံအ့ၣ်အ့ၣ်စ့စ့ မုၢ်ဟါမးနသုစံၣ်လီၤဖုလီၤဟး, သုမၤယါန့ၣ်မးသး. ပှၤတံၤလူၢ်န့ၣ် တုၤလၢအဝဲသိၣ်လိဟ့ၣ်ကူၣ်အဖိခွါဖိခံဂၤန့ၣ်လၢ ဘၣ်ဟးဃုအီၣ်ဖံးအီၣ်မၤအီၣ်တၢ်လၢဟးအီၣ်ဟုၣ်တၢ်ယါန့ၣ်ဘျီန့ၣ်, အဖိခွါခံဂၤဒီးကနၣ်ဝဲဒၣ်အုးနၤ, ပၢ်တဂၤဟ့ၣ်ကူၣ်တၢ်ခါဒီးဘၣ်ယံၣ်နၤနီၤ. လၢပှၤဘၣ်ဖံးဘၣ်မၤလဲၤဂုၢ်ဝဲဒၣ်တလိၣ်ဖံးလိၣ်မၤလၢမုၢ်နၤခီမးဖုလီၤဟး ဟးအီၣ်ဟုၣ်ဘၣ်တၢ်ဒုးဘၣ်ဒီးဒုးကဲထီၣ်တၢ်ဂီၤ. ဒီးဖဲန့ၣ်ဘျီဒီးတံၤလူၢ်အဖိခွါလၢဆံးခံဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်တံၤလူၢ်န့ၣ်, ပှၤပၢ်, နဟ့ၣ်ကူၣ်တၢ်တကွဲးဒုးဖးဘၣ်ညါနၤ, အဝဲဒုးတၢ်မၤဒုးဘီၣ်ကတၢၢ်လီၤ. ဒီးတံၤလူၢ်အီၤဒီးအဝဲတဲန့ၢ်ဖိခွါန့ၣ်, ပှၤဧၢ, ဖိခွါ, တၢ်ပၢ်ဟ့ၣ်ကူၣ်နသုန့ၣ် အဘီၣ်ကတၢၢ်လီၤ. တၢ်ဝဲန့ၣ်န့ၣ် တၢ်မၤလၢအကဲကတၢၢ်လီၤ. နမၤဒ်သိးလၢပှၤဂုၤပှၤဂၤဟးမၤတၢ်ဒ်သိးနကၠီဒိၣ်န့ၢ်လီၤမၤကဖံးမၤဆိလီၤခိၣ်မၤတၢ်လဲၤကူၣ်တၢ်န့ၣ်, အီၣ်ဘၣ်တကဲဘၣ်, နဟးအီၣ်ဟုၣ်တၢ်လၢပှၤဟံၣ်ပှၤဃီန့ၣ်မးန့ၣ်န့ၣ် ဘီၣ်ကတၢၢ်လီၤ. လၢမုၢ်နၤခီန့ၣ်န့ၣ် နဖုလီၤနဟးန့ၣ် ပှၤမံန့ၣ် နလဲၤဟံးန့ၢ်ဝဲတၢ်န့ၣ်ဒီဒူၣ်. ဒီးစးထီၣ်ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ခီဖျိလၢတံၤလူၢ်န့ၣ်န့ၣ် အဝဲသိၣ်လိဝဲဒၣ်အဖိခွါဖိလၢဆံးခံဂၤန့ၣ် ကဘၣ်ဟးအီၣ်ဟုၣ်တၢ်အဃိသတးန့ၣ်ဒီး တံၤလူၢ်အဖိခွါဖိခံဂၤန့ၣ် မုၢ်မ့ၢ်ဟါလီၤလံဧါ, ဖဲလၢမုၢ်နၤခီဆၢကတီၢ်ပှၤမံန့ၣ်န့ၣ် တံၤလူၢ်အဖိခွါခံဂၤန့ၣ် ပိာ်လီၤဝဲဒၣ်သးခံခံဂၤလီၤဒီးဟးလၢသဝီပူၤန့ၣ်, ဟးလၢသဝီပူၤလီၤဒီးဟးအီၣ်ဟုၣ်တၢ်လၢပှၤဟံၣ်နၤဧၢ. ဒီးတံၤလူၢ်အဖိခွါခံဂၤန့ၣ် ဟးအီၣ်ဟုၣ်တၢ်လၢပှၤဟံၣ်န့ၣ်န့ၣ် ဟးအီၣ်ဟုၣ်ဝဲဒၣ်ပကတဲ ပှၤဘုသး, ပှၤသိအံသၣ်ဆိမိၣ်, ဘၣ်ဘျီဘျီထီၣ်လၢပှၤဟံၣ်ပူၤဒီး မ့ၢ်ထံၣ်ပှၤကျိၣ်ပှၤစ့န့ၣ် ဟံးပှၤကျိၣ်ပှၤစ့. မုၢ်ဆါခီဒုန့ၣ်ဒီး အသုဒီပုၢ်ဝဲၢ်ခံဂၤန့ၣ်မံ, မုၢ်မ့ၢ်နၤခီလီၤဒီး ဟးဃုအီၣ်ဟုၣ်တၢ်လၢပှၤဟံၣ်နီၤ. ဒီးတံၤလူၢ်အဖိခွါခံဂၤန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် အသုသ့ၣ်န့ၣ် သူဝဲဒၣ် အသုသ့ၣ်တၢ်အိၣ်မူလၢဟးအီၣ်ဟုၣ်တၢ်လၢပှၤဟံၣ်. မ့မ့ၢ်လၢတံၤလူၢ်ခီန့ၣ်န့ၣ် အိၣ်လၢဟံၣ်လၢဃီန့ၣ်မၤတၢ်နီတမံၤဘၣ်. အိၣ်ခိးအီၣ်ဝဲဒၣ်လၢအဖိခွါခံဂၤန့ၣ် ဟးအီၣ်ဟုၣ်တၢ်လၢပှၤဟံၣ်လီၤ. အဖိခွါခံဂၤန့ၣ် ဟးအီၣ်ဟုၣ်တၢ်ဘၣ်တနံၤတခီန့ၣ်န့ၣ် ဟဲက့ၤကၠီၤဝဲဒၣ်စ့ဒီဒူၣ်ဒီထၢနၤ. ဟဲက့ၤကၠီၤဝဲဒၣ်စ့ ဟဲက့ၤကၠီၤဝဲဒၣ်တၢ်အီၣ်တၢ်အီဘျီဒုန့ၣ်န့ၣ် ပှၤတံၤလူၢ်န့ၣ် တုၤလၢအဝဲထံၣ်လီၤဝဲဒၣ်အဖိခွါဆံးခံဂၤန့ၣ် ဟဲက့ၤကၠီၤဝဲဒၣ်ဒီးကျိၣ်ဒီးစ့တၢ်အီၣ်တၢ်အီဒီဒူၣ်လီၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါဆံးခံဂၤန့ၣ်, ပှၤဖိခွါဆံး, မ့ၢ်နသုဒီပုၢ်ဝဲၢ်ခံဂၤဒီး နသုဟးအီၣ်ဟုၣ်တၢ်ဖးကျိးညါ, ပှၤမ့ၢ်တဘျီညါဒုးပၢ်ဒုးလိၣ်ဖံးလိၣ်မၤနီတမံၤလၢၤဘၣ်, သုဒိၣ်လီၤသုလုၢ်အီၣ်သုပၢ်သ့လံ. အဝဲဒုးတၢ်တဘျီညါဒုးပၢ်ဒုးအိၣ်ဒီးအီၣ်ဒီးမံလီၤ. နသုဝဲဒၣ်နာ်က့သ့ၣ်န့ၣ် မုၢ်ဆါခီန့ၣ် ပှၤမ့ၢ်မၤတၢ်န့ၣ် နသုမံ, မုၢ်နၤခီမး နသုလဲၤအီၣ်ဟုၣ်တၢ်လၢပှၤဟံၣ်တဖျၢၣ်တဖျၢၣ်န့ၣ် တကၠိၢ်ဖိန့ၣ်ကဲလံ. ပၢ်တဲမၤကၢ်အံၤအိၣ်ကၢ်န့ၣ် အဘီၣ်ကတၢၢ်လီၤ. တၢ်ဖံးတၢ်မၤလၢနးနးဖှီၣ်ဖှီၣ်န့ၣ် တဘၣ်လိၣ်မၤလၢၤဘၣ်. ဒီးဖိခွါခံဂၤန့ၣ်ခီဒီးတဲဘၣ်န့ၢ်ဝဲဒၣ်အပၢ်န့ၣ်, အၢ နၤပၢ်, တၢ်အံၤဟးအီၣ်ဟုၣ်တၢ်လၢဒူပူၤသဝီပူၤလၢပှၤဟံၣ်ပှၤဃီကၢ်အံၤ, မၤသး ဟးအီၣ်ဟုၣ်တၢ်ပှၤဟံၣ် ဟံၣ်ဝးလီၢ်ယီယီလံ, တၢ်ယံာ်ယံာ်လၢဟးဃုအီၣ်ဟုၣ်တၢ်တဘၣ်လၢၤဘၣ်ယၤ. ဒီးတံၤလူၢ်အီၤဒီး အဝဲတဲန့ၢ်ဖိခွါန့ၣ်, ဒီးဖိခွါဧၢ, နသုခံဂၤဒီးသုဟးအီၣ်ဟုၣ်တၢ်ဒီးတဘၣ်ဒီးကၢ်လဲၣ်. ပှၤကျီၢ်ပှၤပနၢ်အိၣ်ရဲၣ်န့ၣ် အီၣ်ဟုၣ်မ့ၢ်န့ၢ်န့ၣ်အီၣ်ဟုၣ်အီၤ, သုအီၣ်ဟုၣ်မ့ၢ်ဝံၤန့ၣ် သုလဲၤဆါက့ၤ. အၢ နၤ ဖိခွါခံဂၤကနၣ်ဒီးဝဲဒၣ်တၢ်အံၤဒုး အီၣ်ဟုၣ်တၢ်မ့ၢ်တဘၣ်လၢၤဘၣ်ဒုး ဘၣ်ဒီးကဘၣ်မၤက့ၤလၢကျီၢ်ပနၢ်တဝီလီၤနၤ. ဒီးစးထီၣ်ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် တံၤလူၢ်ဖိခွါခံဂၤန့ၣ် ဟးအီၣ်ဟုၣ်တၢ်လၢပှၤဟံၣ် အါထီၣ်အါထီၣ်ဘျီဒီးန့ၣ် န့ၢ်ဝဲဒၣ်ကျိၣ်စ့တၢ်ထူးတၢ်တီၤဒီဒူၣ်ဒီထၢ. မ့မ့ၢ်လၢဒူပူၤသဝီပူၤ ပှၤဒူဖိသဝီဖိကျါန့ၣ်ခီန့ၣ် ကအံၣ်ကအိးဝဲဒၣ်တထံၣ်န့ၣ်န့ၣ် လၢမုၢ်နၤခီဒီးပှၤဟးအီၣ်ဟုၣ်ဒီးတၢ်အိၣ်တနီၤဒီး မ့ၢ်ဟးအီၣ်ဟုၣ်တပၢၤဧါ မ့ၢ်ဘုသးလီၤမုၢ်လီၤခီအကျိၣ်စ့ဧါဧၢ တၢ်လီၤမုၢ်လီၤမၢ်ဒီဒူၣ်ဒီထၢနီၤ. မ့မ့ၢ်လၢတံၤလူၢ်ဒုးပှၤသူၣ်ခုသးခုလၢအဝဲအီၣ်ဘၣ်ဝဲဒၣ်အဖိခွါခံဂၤအဘျုးအဖှိၣ်လၢတၢ်ဟးအီၣ်ဟုၣ်ဘၣ်ဒၣ်နၤ. ဒီးဘၣ်တနၤန့ၣ်န့ၣ် တံၤလူၢ်အဖိခွါခံဂၤန့ၣ် ဖဲလၢမုၢ်နၤခီန့ၣ် ပိာ်အီၣ်သးခံလီၤဒီး ဟးဆှၣ်တၢ်လၢသဝီပူၤန့ၣ်, အသုဒီပုၢ်ဝဲၢ်ခံဂၤန့ၣ် ပိာ်အီၣ်သးခံဟးဆှၣ်တၢ်လၢသဝီပူၤလီၤန့ၣ်, အသုသ့ၣ်ဟးဟးဟးဘျီဒီး မ့ၢ်ကဘၣ်လဲၤအီၣ်ဟုၣ်တၢ်ဖဲလဲၣ်နၤ တၢ်တနၤညါအံၤ. ဒီးသုသ့ၣ်ပိာ်လီၤသးခံဂၤန့ၣ်ဘျီဒီး ကိးအီၣ်သးလီၤန့ၣ် လဲၤဝဲဒၣ်တုၤဝဲဒၣ်လၢ ဖိၣ်ဃဲဖးလဲၢ်အဟံၣ်နၤဧၢ. ဒီးဖိၣ်ဃဲဖးလဲၢ်အီၤဒီးအဟံၣ်ဃီန့ၣ် တမ့ၢ်လၢတၢ်အိၣ်လီၤတိၢ်လီၤဆီနီတမံၤက့ဘၣ်. အဟံၣ်ဖီလာ်ဟီဒီးကၢဃာ်ဝဲဒၣ်ဒီးပနၢ်ဖးတံၢ်တဒု. ဒီးဘၣ်န့ၣ်ဘျီဒီးအသုဒီပုၢ်ဝဲၢ်ခံဂၤန့ၣ်န့ၣ် တဲလိာ်သး လၢတဒါတၢ်န့ၣ်ခီန့ၣ် တဲဘၣ်န့ၢ်ဝဲဒၣ် အဒိၣ်တဂၤန့ၣ်, ဒီးကၠီ အဝဲ ဒီးတၢ်တဟါညါအံၤ ပဟးလၢဒူပူၤသဝီပူၤ ဟးဃုအီၣ်ဟုၣ်တၢ်တဘၣ်နီတမံၤလဲၣ်. တၢ်မ့ၢ်ပကဘၣ်လဲၤအီၣ်ဟုၣ်မနုၤလီၤ. ဒီးလၢဝဲၢ်တဂၤခီဒီးတဲန့ၢ်ပုၢ်ဒါန့ၣ်, ဒီးပုၢ်ဒါအံၤ ပှၤဟံၣ်တဖျၢၣ်အခီၣ်ထံးအိၣ်ဒီးပနၢ်တဒု ပအီၣ်ဟုၣ်ပှၤပနၢ်ဝံၤလီၤ. ဒီးကၠီဒိၣ်နဒၣ်အံၤ အီၣ်ဟုၣ်ပှၤပနၢ်ဝံၤလီၤဒုးဘၣ်မၤယၤလီၤ. ဒီးပအီၣ်ဟုၣ်ဝံၤဘျီဒီး ပလဲၤဆါယၤဒီး ပဆါမ့ၢ်န့ၢ်က့လီၤဒီး ပဟဲက့ၤပှ့ၤအီၣ်ဒၣ်ယၤ ပှၤတဲဝဲဒၣ်ပနၢ်သ့ၣ်ကျီၢ်သ့ၣ်အီၣ်ဟုၣ်န့ၣ်လီၤဒီး ဒီးဖဲန့ၣ်ဘျီဒီးအပုၢ်တဂၤန့ၣ်ခီန့ၣ် တဲဘၣ်န့ၢ်အကၠီန့ၣ်, အၢ ကၠီ ယၤဃီလိၣ်ဘၣ်, ပနၢ်သ့ၣ်ပအီၣ်ဟုၣ်ခဲလၢာ်ဝံၤလီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် တံၤလူၢ်အဖိခွါခံဂၤန့ၣ် လဲၤအီၣ်ဟုၣ်ဝဲဒၣ်ဖိၣ်ဃဲဖးလဲၢ်အပနၢ်ဖးတံၢ်တဒုန့ၣ်, တုၤလၢအသုဒီပုၢ်ဝဲၢ်ခံဂၤန့ၣ် လဲၤအီၣ်ဟုၣ်မူၤန့ၢ်ဝဲဒၣ် ဖိၣ်ဃဲပနၢ်ဖးတံၢ်တဒုန့ၣ်ဘျီန့ၣ်, ဖဲန့ၣ်ဘျီဒီးသုဒီပုၢ်ဝဲၢ်ခံဂၤန့ၣ် လဲၤကၠီၤဆါက့ၤဝဲဒၣ် ပနၢ်ဖးတံၢ်တဒုန့ၣ်လၢဝ့ၢ်ပူၤန့ၣ်, တုၤလၢအသုသ့ၣ်လဲၤကၠီၤဆါဝဲဒၣ်လၢဝ့ၢ်ပူၤလီၤန့ၣ်, မုၢ်ဝါထီၣ်ဘျီဒီး ဟဲက့ၤကၠီၤဝဲဒၣ်ဒီးစ့တဘိၣ်ဖးဒိၣ်နၤ. ဖဲန့ၣ်ဘျီဒီးအသုဒီပုၢ်ဝဲၢ်ခံဂၤန့ၣ် ဟဲက့ၤကၠီၤဝဲဒၣ်ဒီးစ့တဘိၣ်ဖးဒိၣ်ဘျီန့ၣ်, ဟဲက့ၤလၢပၢ်အိၣ်ဘျီန့ၣ် ပှၤ မ့မ့ၢ်လၢတံၤလူၢ်အီၤန့ၣ် အိၣ်ဝဲဒၣ်လၢမုၢ်ဝါထီၣ်ဘျီန့ၣ် အိၣ်ခိးကွၢ်လၢ်ဖိခွါခံဂၤန့ၣ်ခိၣ်လံနၤဧၢ. မ့ၢ်တၢ်တဂီၤညါဒုး ယဖိခွါခံဂၤအံၤ ဟးလူၤအီၣ်ဟုၣ်တၢ်လၢဒူပူၤသဝီပူၤ ကဟဲက့ၤကၠီၤန့ၢ်ကဒီးယၤတၢ်မနုၤတမံၤလဲၣ်နီၤ. ဒီးတုၤလၢအဖိခွါခံဂၤန့ၣ် ဟဲက့ၤဘျီန့ၣ်, ဟဲက့ၤကၠီၤဝဲဒၣ်ဒီးစ့တဘိၣ်နၤ. ဟဲက့ၤကၠီၤဒီးစ့တဘိၣ်ဖးဒိၣ်န့ၣ်န့ၣ်, ဖဲန့ၣ်ဘျီဒုန့ၣ်ဒီး ဟဲက့ၤဟ့ၣ်လီၤဝဲဒၣ်အပၢ်န့ၣ်, အၢ ပၢ်, အဝဲဒုး တၢ်တဂီၤညါအံၤန့ၣ် ပလဲၤဆါပနၢ်န့ၢ်, မနၤဂၤန့ၣ် ပလဲၤအီၣ်ဟုၣ်တၢ်လၢ ဖိၣ်ဃဲဖးလဲၢ်အဟံၣ်န့ၣ် ပလဲၤအီၣ်ဟုၣ်န့ၢ်ပနၢ်တဒု. တၢ်ဟးအီၣ်ဟုၣ်တၢ်လၢသဝီပူၤ ကိးနံၤကိးနံၤ ဟးအီၣ်ဟုၣ်က့ၤတဘၣ်လၢၤက့ဒီး အဃိန့ၣ်န့ၣ် ပလဲၤအီၣ်ဟုၣ်န့ၢ်က့ၤဖိၣ်ဃဲဖးလဲၢ်ပနၢ်တဒုလီၤန့ၣ် ပလဲၤကၠီၤဆါပန့ၢ်စ့မးခဲန့ၣ်. ဒီးတံၤလူၢ်အီၤဒီး အဝဲတဲန့ၢ်ဖိခွါန့ၣ်, အံၤအံၤ, ကစၢ်ဘီကျီ, မ့ၢ်နသုဒီပုၢ်ဝဲၢ်ခံဂၤ သုကျိာ်တၢ်ဒုးဒီး သုဟးအီၣ်ဟုၣ်တၢ် သုဟဲလၢက့ၤကၠီၤပသ့ စ့တဘိၣ်တပျံၤသးနၤဒၣ်. အံၤအံၤ တၢ်အံၤဒုး လဲၤလဲၤလဲၤပာ်က့ၤလၢဒၢးပူၤန့ၣ် လဲၤပာ်ခူသူၣ်လီၤစှၤက့ၤတနီၤ, ခဲမုၢ်ကသုတၢ်သုဟဲက့ၤကၠီၤစ့ဒီဒူၣ်ဒီထၢ ပှၤမ့ၢ်ထံၣ်ဒီးပှၤကဆိကမိၣ်ကမၣ်ဒီးဝဲတၢ်တမံၤမံၤ. ဖဲန့ၣ်ဘျီဒီးတံၤလူၢ်ဖိခွါခံဂၤန့ၣ်န့ၣ် လဲၤပာ်ခူသူၣ်က့ၤဝဲဒၣ်စ့တဘိၣ်လၢအသုသ့ၣ်လဲၤဆါအီၣ်ဝဲဒၣ် ဖိၣ်ဃဲဖးလဲၢ်ပနၢ်န့ၢ်ဝဲဒၣ်နီၤ. ဒီးဖဲန့ၣ်ဘျီန့ၣ် ပှၤမ့ၢ်ဘၣ်တဲန့ၣ်န့ၣ် တံၤလူၢ်ဒီးဖိခွါကျါန့ၣ်ဒုး သူၣ်ခုသးခုလၢနီၤ ဟးအီၣ်ဟုၣ်ဝဲပှၤတၢ်န့ၣ်န့ၢ်ကျိၣ်န့ၢ်စ့နီၤ, ပာ်ဃာ်ဝဲဒၣ်လၢအသုသ့ၣ်ဒၢးပူၤန့ၣ် ကျိၣ်စ့အီၤဒီးအိၣ် ပသံးထူတၢ်မျၢ်ပလဲအီၤဒီးအိၣ်တၢ်ထူးတၢ်တီၤအိၣ်ဒီဒူၣ်နၤနီၤ. ဒီးမ့မ့ၢ်လၢဖိၣ်ဃဲဖးလဲၢ်ခီဒုန့ၣ်န့ၣ်နီၤ, အဝဲမံပၢၢ်ထီၣ်ဝဲဒၣ်မုၢ်ဂီၤခီတၢ်တဂီၤန့ၣ်ဘျီန့ၣ်နီၤ, အဝဲစံၣ်လီၤလၢအဟံၣ်ခီၣ်ထံးဘျီဒီးကွၢ်ဝဲဒၣ်ပနၢ်တတထံၣ်ပနၢ်ဖးတဒုန့ၣ်လီၤ. ဒီးတုၤလၢဖိၣ်ဃဲဖးလဲၢ်န့ၣ် အဝဲစံၣ်လီၤလၢဟံၣ်ခီၣ်ထံးတထံၣ်ပနၢ်ဖးတံၢ်တဒုလၢၤဘၣ်န့ၣ်ဘျီန့ၣ်, အဝဲပှံၢ်ဒီးတၢ်နၤ, ပှၤအံၤ တၢ်အံၤမၤတဂၤဟဲအီၣ်ဃုာ်ဒီးယပနၢ်တဂၤလဲၣ်နၤ, ယပနၢ်ဖါတံၢ်ဒီးအိၣ်တဒုလီၤဒီး, မ့ၢ်ယပနၢ်တဒုမတၤတဂၤဟဲအီၣ်ဃုာ်ဒီးယတၢ်တဂၤလဲၣ်, မၤဒၣ်ဝဲ, ပှၤလၢဟဲအီၣ်ဃုာ်ယပနၢ်တကျါဒုး ယကဘၣ်လူၤဃုသ့ၣ်ညါတထံၣ်မ့ၢ်မတၤတဂၤဟဲအီၣ်ဃုာ်လဲၣ်, ယမ့ၢ်သ့ၣ်ညါက့ၤအကစူၤကစၢ်လၢဟဲအီၣ်ဃုာ်ယပနၢ်ဒုး, ပှၤဝဲန့ၣ်ဒုး ယကဘၣ်မၤကၣ်က့ၤအီၤ ယကဘၣ်ဟ့ၣ်အီၤတၢ်မၤလိတၢ်ဃီ ဒီးဖဲန့ၣ်ဘျီဒီးဖိၣ်ဃဲဖးလဲၢ်န့ၣ် အဝဲပိာ်ထီၣ်ကျဲဘျီန့ၣ် အဝဲဟးလူၤဃုဝဲဒၣ်ပနၢ်ဖါတံၢ်တဒုန့ၣ်နၤ မ့ၢ်မတၤတဂၤအီၣ်ဃုာ်တၢ်လဲၣ်. ဒီးဖိၣ်ဃဲဖးလဲၢ်န့ၣ် အိၣ်ဝဲဒၣ်တနံၤနံၤတသီသီ တနံၤနံၤတသီသီဘျီန့ၣ်နီၤ အဝဲဟးလူၤဃုကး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 ပရၢလၢလီၢ်ခံကတၢၢ်န့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် ဖိၣ်ဃဲဖးလဲၢ်န့ၣ် အဝဲသ့ၣ်ညါက့ၤဝဲဒၣ်လၢ တံလူၢ်အဖိခွါခံဂၤန့ၣ် အတၢ်အီၣ်ဃုာ်ပနၢ်နၤ ဒီးတုၤလၢဖိၣ်ဃဲဖးလဲၢ်န့ၣ် အဝဲသ့ၣ်ညါဝဲဒၣ်လၢ ပှၤအီၣ်ဃုာ်အပနၢ်အကစၢ်န့ၣ် မ့ၢ်ဝဲဒၣ်တံလူၢ်အဖိခွါခံဂၤန့ၣ်ဘျီန့ၣ်နီၤ ဖိၣ်ဃဲဖးလဲၢ်န့ၣ် ဆိကမိၣ်လီၤဝဲဒၣ်လၢသးအိၣ် မၤဒၣ်ဝဲ တံလူၢ်ဒီးအဖိခွါသုဒီဖိပၢ်သၢဂၤဒီး ကဘၣ်ဘျးဒီးယတၢ်ရဲၣ်တၢ်ကျဲၤတၢ်ဃီ, တၢ်အိၣ်မူဒီးအိၣ်မူတသ့, သုသ့ၣ်အိၣ်မူဒီးကၢၢ်သံကျူသံဘၣ်ဟးအီၣ်ဟုၣ်ဝဲတၢ်, တံလူၢ်တဂၤနာ်က့သ့ၣ်ဒီးအကစၢ်ဒီးကၢၢ်အမါဒီးပာ်တီၢ်, အဖိဒီးဟးအီၣ်ဟုၣ်တၢ်ဒီး, ဒီးသိၣ်တသီဖိသိၣ်လိယုာ်အဖိလၢဘၣ်ဟးအီၣ်ဟုၣ်တၢ်ဒီး မ့ၢ်ပှၤဒီဖိပၢ်သၢဂၤဒီး ကဘၣ်ဘျးဒီးယၤမိၢ်မိၢ်နီၢ်နီၢ်ထံၣ်တၢ်ဟီ ဒီးဖဲန့ၣ်ဘျီန့ၣ် ဖိၣ်ဃဲဖးလဲၢ်န့ၣ် အဝဲဆိကမိၣ်လီၤဝဲဒၣ်လၢခိၣ်နူာ်ပူၤတၢ်အံၤဒ်သိးကချုးကၣ်ကဒါက့ၤဝဲဒၣ်တံလူၢ်ဒီးအဖိခွါဟံၣ်ဖိဃီဖိတဒူၣ်န့ၣ်ဒုး မ့ၢ်ကဘၣ်မၤဒ်လဲၣ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးလဲၢ်န့ၣ် အဝဲဆိကမိၣ်ထီၣ်ဝဲဒၣ်ဘျီန့ၣ် အဝဲဒွးဝဲဒၣ်လၢယၤဒုး ယကဘၣ်တ့ထီၣ်သးလၢ ပှၤပိာ်မုၣ်လၢဒိၣ်တၢ်ဂ့ၤဂ့ၤတဂၤန့ၣ် ဝံၤဘျီန့ၣ် ယကဘၣ်တဲဒၣ်ယကလုၢ်ဒ်သိးပှၤပိာ်မုၣ်ကလုၢ်န့ၣ်, ဝဲဒုး တံလူၢ်ဖိခွါခံဂၤန့ၣ်ဒုး မ့ၢ်ထံၣ်အီၤဒုး ကဘၣ်ကးအဲၣ်အတၢ်ဂီၢ်, နာ်က့ဟီန့ၣ် ယတ့လီၤသးဒ်သိးပှၤပိာ်မုၣ်မ့ၢ်ဝံၤန့ၣ် ယကဘၣ်လဲၤအိၣ်လၢကျဲကပၤဒ်သိးတံလူၢ်ဖိခွါခံဂၤန့ၣ် မ့ၢ်ဟးထီၣ်ဟးလီၤန့ၣ် ကထံၣ်ဒၣ်ဝဲယၤလၢယအိၣ်လၢကျဲကပၤန့ၣ်, ပှၢ်မ့ၢ်တၢ်တဝီညါန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ဖိၣ်ဃဲဖးလဲၢ်န့ၣ်န့ၣ် အဝဲထုးလီၤဝဲဒၣ်တၢ်ကူၣ်ကါန့ၣ်ဘျီန့ၣ်နီၤ ဘၣ်တနံၤတခီန့ၣ်န့ၣ် ဖိၣ်ဃဲဖးလဲၢ်န့ၣ် အဝဲတ့လီၤသးဒ်သိးပှၤပိာ်မုၣ်နီၤနီၤ. ဒီးဖိၣ်ဃဲဖးလဲၢ်န့ၣ် တုၤလၢအဝဲတ့လီၤသးဒ်သိးပှၤပိာ်မုၣ်လၢဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံဝံၤဘျီန့ၣ် အဝဲလဲၤအိၣ်ဝဲဒၣ်လၢကျဲကပၤန့ၣ်နီၤ. ဒီးဖိၣ်ဃဲဖးလဲၢ်န့ၣ် အဝဲလဲၤအိၣ်ဝဲဒၣ်လၢကျဲကပၤဘျီဒုန့ၣ်နီၤ ဖဲန့ၣ်ဘျီဒီးအဝဲဆ့ၣ်နီၤအိၣ်ဝဲဒၣ်လၢကျဲကပၤန့ၣ် ပှၢ်ဒီးဟီၣ်ဒီးယၢၤနီၤ. တၢ်တနံၤန့ၣ်နာ်က့သ့ၣ်ဒီးမ့ၢ်ဘၣ်တဲန့ၣ် တံလူၢ်အဖိခွါခံဂၤန့ၣ်နာ်က့သ့ၣ်န့ၣ်န့ၣ်နီၤ အသုသ့ၣ်ဒီပုၢ်ဝဲၢ်ခံဂၤန့ၣ်န့ၣ် လၢမုၢ်လီၤဘၣ်န့ၣ် ပိာ်လီၤကျဲလီၤဒုး ပှၢ်စံးကူလၢကဟးဆှၣ်တရံးတၢ်လၢဒူပူၤသဝီပူၤနၤဧၢ. အသုဒီပုၢ်ဝဲၢ်ခံဂၤန့ၣ် ဟးကွၢ်ပာ်တၢ်အိၣ်သးလၢ ပှၤဒူပူၤသဝီပူၤလၢကဟးအီၣ်ဟုၣ်ဒၣ်လၢမုၢ်နၤခီအဂီၢ်န့ၣ် ဒီးဖဲန့ၣ်ဘျီဒီးတံလူၢ်ဖိခွါခံဂၤန့ၣ် အသုသ့ၣ်ဟးဟးဟးဘျီန့ၣ်နီၤ လဲၤထံၣ်ဝဲဒၣ်လၢအုၣ်နၤတၢ်ပိာ်မုၣ်တဂၤဒီးဆ့ၣ်နီၤအိၣ်လၢကျဲကပၤဟီၣ်လဲၤကူဒီးမ့ၢ်ဘၣ်ဒီးတၢ်မနုၤလဲၣ်နီၤ. လၢန့ၣ်ခီဒုဒီး ဖိၣ်ဃဲဖးလဲၢ်အီၤဒုဒီးတကဲးအဝဲသ့ၣ် တသ့ၣ်ညါဖိၣ်ဃဲဖးလဲၢ်တၢ်ကူၣ်ဝဲ ပှၢ်ဖဲန့ၣ်ဘျီဒီး အသုဒီပုၢ်ဝဲၢ်ခံဂၤန့ၣ် လဲၤထံၣ်ဝဲဒၣ်လၢတၢ်ပိာ်မုၣ်တဂၤဆ့ၣ်နီၤအိၣ်လၢကျဲကပၤကူတၢ်ကၤတၢ်ဂ့ၤတံၢ်ဒီးဟီၣ်ဒီးယၢၤဒီးမ့ၢ်ဘၣ်တၢ်မနုၤလဲၣ် နကလဲၤကးပၠးဝဲအီၤတထံၣ်. အသုဒီပုၢ်ဝဲၢ်ခံဂၤန့ၣ် တဲလိာ်သး ဝ့ၢ်ဝ့ၢ် နကွၢ်ဝဲလၢန့ၣ် တၢ်ပိာ်မုၣ်တဂၤန့ၣ် ဆ့ၣ်နီၤအိၣ်လၢကျဲကပၤန့ၣ် ဆိလီၤခိၣ်ဟီၣ်ဒီးယၢၤမ့ၢ်ဘၣ်ဒီးတၢ်မနုၤလဲၣ်နၤ ပကလဲၤကွၢ်ပၠးဝဲတထံၣ်သု. ဒီးပုၢ်တဂၤခီဒီးတဲဘၣ်န့ၢ်အကၠီန့ၣ် ဒီးကၠီသ့ၣ်ညါ လဲၤကွၢ်ပၠးဝဲမး မ့ၢ်ဘၣ်တၢ်မနုၤလဲၣ်နၤ တၢ်ပိာ်မုၣ်တဂၤန့ၣ်. ဖဲန့ၣ်ဘျီဒီးအသုဒီပုၢ်ဝဲၢ်ခံဂၤန့ၣ် လဲၤဃီၤဝဲဒၣ်လၢ ပကတဲဖိၣ်ဃဲဖးလဲၢ်လၢအတ့လီၤသးလၢပှၤပိာ်မုၣ်တဂၤလၢဆ့ၣ်နီၤအိၣ်လၢကျဲကပၤလီၤန့ၣ်နီၤ အကၠီတဂၤန့ၣ် ဟီဒီးကးဝဲဒၣ်ဖိၣ်ဃဲဖးလဲၢ်န့ၣ် ဒီးဒ့မုၣ် နတၢ်အံၤ မုၢ်ဘၣ်လါဘၣ်မုၢ်ဟါတၢ်ကခံလီၤဒီး နဟဲဆ့ၣ်နီၤအိၣ်လၢကျဲကပၤဒီးဟီၣ်ဒီးယၢၤနဘၣ်ဒီးတၢ်မနုၤလဲၣ်. ပှၢ်ဖိၣ်ဃဲဖးလဲၢ်နာ်က့သ့ၣ် တုၤလၢတံလူၢ်ဖိခွါခံဂၤန့ၣ် ဟဲတဲဒၣ်ဒီးဘျီဒီး အဝဲဆဲးလီၤကလုၢ်ဒ်သိးပှၤပိာ်မုၣ်ကလုၢ်လီၤန့ၣ်နီၤ တဲဘၣ်န့ၢ်ဝဲဒၣ်တံလူၢ်အဖိခွါခံဂၤန့ၣ် ကၠီဧၢ, ယၤဒုး ခဲကနံၣ်န့ၣ် ယတၢ်ပိာ်ခွါန့ၣ်နီၤ အဝဲပာ်တ့ၢ်ယၤလံ. အတဲယၤလၢကဖျီသးဒီးယၤ ဘၣ်ဆၣ်သနာ်က့သ့ၣ်န့ၣ် လၢလီၢ်ခံကတၢၢ်န့ၣ် တဖျီသးဒီးယၤဘၣ်. အခဲဒုးယတၢ်ပိာ်ခွါပာ်တီၢ်ယၤလံ, ယၤဒုးယဘၣ်အိၣ်တ့ၢ်က့ၤတဂၤလီၤ. ပှၤပိာ်ခွါလၢကအဲၣ်ယၤကွံယၤန့ၣ် တအိၣ်နီတဂၤဘၣ်အဃိဒီး ယဟးအိၣ်က့ၤလၢကျဲကပၤ, မ့ၢ်သ့မ့ၢ်ဘၣ်န့ၣ် ယတဘၣ်သးအိၣ်မူလၢၤဘၣ်. ဒီးဖဲန့ၣ်ဘျီဒီး ပှၤဒီပုၢ်ဝဲၢ်ခံဂၤန့ၣ် တုၤလၢနၢ်ဟူလီၤဝဲဒၣ် အ့ဟ့ တၢ်ပိာ်မုၣ်တဂၤတဲတၢ်တခါ တၢ်ကတိၤဧါ လီၤသူၣ်ကညီၤသးကညီၤရၤလဲၣ်နၤ. ကွၢ်လၢအဒိၣ်ပိာ်မုၣ်ဒီးဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံဒီး ပှၤအဲၣ်မ့ၢ်တအိၣ်ဘၣ်ဒုး ပကအဲၣ်သု. ဖဲန့ၣ်ဘျီန့ၣ် အကၠီလၢအဒိၣ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ် ဖိၣ်ဃဲဖးလဲၢ်န့ၣ်, ဒ့မုၣ်တဂၤ နဒိၣ်တၢ်ဂ့ၤဒိၣ်တၢ်ဝါ နဒိၣ်တၢ်လီၤအဲၣ်လီၤကွံတဘၢခီၣ်, နကလုၢ်ဖိသီၣ်ထီၣ်ဒီးသီၣ်မၤကပၢၤလၢလီၤသူၣ်ကညီၤသးကညီၤ, ပှၤအဲၣ်နၤမ့ၢ်တအိၣ်ဘၣ်ဒီးကၠီကအဲၣ်နၤသၢ, ကၠီကက့ၤကိးအိၣ်နၤလၢကၠီဟံၣ်. ဖဲန့ၣ်ဘျီဒီးဖိၣ်ဃဲဖးလဲၢ်ဟီန့ၣ် အဝဲတဲလီၤသးကညီၤဒီးသးဒီး, အဝဲတဲကၠီဧၢ, လိၣ်အဲၣ်ယၤဘၣ်, ပှၤပိာ်မုၣ်ဒ်သိးယၤဒုး, တမ့ၢ်လၢတိစၢၤမၤစၢၤနၤတၢ်သ့နီတမံၤဘၣ်. နမ့ၢ်က့ၤကိးအိၣ်ယၤလၢနဟံၣ်နာ်က့သ့ၣ်န့ၣ်န့ၣ် ယၤန့ၣ်တမ့ၢ်လၢယမၤစၢၤနၤတၢ်သ့ဒိၣ်ဒိၣ်မုၢ်မုၢ်ဘၣ်. ဒီးဒ်လူၢ်ဖိခွါလၢအဒိၣ်တၢ်န့ၣ်ခီဒီးတဲန့ၢ်ဒီးဝဲဒၣ်ဖိၣ်ဃဲဖးလဲၢ်န့ၣ်, ဒ့မုၣ်အတလိၣ်ကိၢ်ဘၣ်, နက့ၤအိၣ်ဒီးကၠီန့ၣ် နတဘၣ်လိၣ်ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. နမ့ၢ်က့ၤအိၣ်ဒီးကၠီန့ၣ်န့ၣ် ပှၤဖီဒိးအီၣ်ကၠီမ့ၤကအိၣ်ဒံးဒၣ်ခီ, အဃိန့ၣ် နက့ၤပိာ်ကၠီခံ. ဒီးဖဲန့ၣ်ဘျီဒီး မ့မ့ၢ်လၢအပုၢ်တဒါတၢ်န့ၣ်ခီန့ၣ် တဲဘၣ်န့ၢ်ဝဲဒၣ်အကၠီလၢအဒိၣ်တၢ်န့ၣ်, ကၠီ, ဒီးနမၤဒ်န့ၣ်ဒုးကဲထီၣ်ဝဲလဲၣ်, ယၤနာ်က့သ့ၣ်တၢ်ပိာ်မုၣ်တဂၤ ယကွၢ်ဂ့ၤဒီး, တၢ်ပိာ်မုၣ်တဂၤအံၤ အတလဲၤဒီးနၤဘၣ်, တၢ်ပိာ်မုၣ်တဂၤအံၤ အလဲၤဒီးယၤဟီကၠီ. ဒီးကၠီလၢဒိၣ်တဂၤခီဒီးတဲဘၣ်န့ၢ်အပုၢ်လၢတဒါတၢ်န့ၣ်, ပုၢ်ဒါ, ကၠီဝဲဒၣ်န့ၣ် ကၠီကဲအဒိၣ်, ကၠီဟဲလၢညါအဃိန့ၣ် ကၠီကဘၣ်ဟံးမါလၢညါ, န့ၣ်ဒၣ်န့ၣ် နကဲပှၤတဒါအဃိန့ၣ် နကဘၣ်ဟံးမါလၢကၠီလီၢ်ခံ. အဃိန့ၣ် တၢ်ပိာ်မုၣ်တဂၤန့ၣ် ကၠီကဘၣ်ဟံးဆိ, န့ၣ်ဒၣ်န့ၣ်န့ၣ် နဒိၣ်လီၤလၢလီၢ်ခံန့ၣ်န့ၣ် ပှၤပိာ်မုၣ်ဟဲထီၣ်အိၣ်ဒီဒူၣ်န့ၣ် နတဘၣ်လိၣ်ကိၢ်လိၣ်ဂီၤဘၣ်. အဃိန့ၣ်န့ၣ် ခဲန့ၣ်န့ၣ် ကၠီဒိၣ်ကက့ၤကိးဆိဒ့မုၣ်တဂၤလၢဟံၣ်, ကၠီက့ၤကိးပၠးပၢ်. ဖဲန့ၣ်ဘျီဒီး အကၠီလၢဒိၣ်တဂၤန့ၣ် တဲဘၣ်န့ၢ်ပုၢ်ဒါယါန့ၣ်ဘျီဒီး အပုၢ်ဒါန့ၣ် တတဲအါတဲစှၤကၠီယံဘၣ်နီၤ. ဒီးဖဲန့ၣ်ဘျီဒီး အသုဒီပုၢ်ဝဲၢ်ခံဂၤန့ၣ် ကိးလီၤဝဲဒၣ်ဖိၣ်ဃဲဖးလဲၢ်န့ၣ်နီၤ. ဖဲန့ၣ်ဘျီဒီး သုဒီပုၢ်ဝဲၢ်ခံဂၤန့ၣ် ကိးလီၤဝဲဒၣ်ဖိၣ်ဃဲဖးလဲၢ်လီၤဒီး ဖိၣ်ဃဲဖးလဲၢ်န့ၣ် ပိာ်လီၤဝဲဒၣ်တံၤလူၢ်ဖိခွါခံဂၤန့ၣ်ခံန့ၣ်, ပှၤဖိၣ်ဃဲဖးလဲၢ်ဒီး ဝဲတံၤလိာ်သးဒ်သိးပှၤပိာ်မုၣ်ကၢ်အံၣ်ကၢ်ဘျဲး မ့ၢ်တဲထီၣ်တၢ်မၤထီၣ်ကလုၢ်ဒ်သိးပိာ်မုၣ်ကလုၢ်လၢလီၤအဲၣ်လီၤကွံလီၤန့ၣ်နီၤ. မ့ၢ်တံၤလူၢ်ဖိခွါခံဂၤဒုးစဲးအီၤလံ. ဒီးဖဲလၢဖိၣ်ဃဲဖးလဲၢ်န့ၣ် အဝဲပိာ်လီၤဝဲဒၣ်တံၤလူၢ်ဖိခွါခံဂၤန့ၣ်အခံဘျီန့ၣ်နီၤ အဝဲဆိကမိၣ်ဝဲဒၣ်လၢသးပူၤ, မၤဒၣ်ဝဲ, ပှၤဒီပုၢ်ဝဲၢ်ခံဂၤဒီးအပၢ်သုဒီဖိပၢ်သၢဂၤဒီး ကဘၣ်ဘျးဒီးယၤဒၣ်ဃီ, ဟးအီၣ်ဟုၣ်တၢ်ဆူၣ်ဆူၣ်န့ၣ်ဒုး မ့ၢ်တၢ်တဝီညါဒုးပၢ်ဒီးဖိဒုးဃၣ်ကဘၣ်သံ. ဖဲန့ၣ်ဘျီဒီး တံၤလူၢ်ဖိခွါခံဂၤန့ၣ် က့ၤကိးဝဲဒၣ်ဖိၣ်ဃဲဖးလဲၢ်တုၤလၢဟံၣ်ဘျီန့ၣ်နီၤ. ဖဲန့ၣ်ဘျီဒုးန့ၣ်ဒီး တံၤလူၢ်န့ၣ် အဝဲထံၣ်လီၤဝဲဒၣ်ဖိခွါခံဂၤန့ၣ် ဟဲက့ၤကိးဒီး တၢ်ပိာ်မုၣ်ဖိတဂၤဘျီဒီး တံၤလူၢ်န့ၣ်စံးဝဲဒၣ်ဖိခွါန့ၣ်, ဒီးဖိခွါဒီးနသုတၢ်အံၤကၢ်လီၤ. တနံၤညါအံၤဒီး ယသုဟးအီၣ်ဟုၣ်တၢ်လၢဒူပူၤသဝီပူၤ, သုတန့ၢ်တၢ်နီတမံၤအီၤ, သုဟဲက့ၤကိးဒီးပှၤပိာ်မုၣ်တဂၤ သုတၢ်အံၤလဲၤလိၣ်ကမၣ်သးဒ်လဲၣ်. ပှၤဖဲန့ၣ်ဘျီန့ၣ် ဖိၣ်ဃဲဖးလဲၢ်န့ၣ် အဝဲသ့ၣ်ညါဝဲလံ, တံၤလူၢ်ဝဲဒုး မၢဖိဟးအီၣ်ဟုၣ်တၢ်လၢဒူပူၤသဝီပူၤဒုးလီၤတံၢ်လံမၢ်, မၤတၢ်ဝဲ. ပှၤဖိၣ်ဃဲဖးလဲၢ်ဒုး အဝဲနၢ်ဟူချုးဝဲဒၣ်တံၤလူၢ်တၢ်ကတိၤတၢ်ရဲၣ်တၢ်ကျဲၤယါဘျီန့ၣ်နီၤ, ဖဲန့ၣ်ဒုး ဒွးဝဲဒၣ်လၢသးအိၣ်မ့ၢ်ပှၤဒီဖိပၢ်သၢဂၤဒုးကဘၣ်ဘျးဒီးယတၢ်ကူၣ်. ဒီးဖိခွါလၢဒိၣ်တဂၤန့ၣ်ခီဒီးတဲဘၣ်န့ၢ်ဝဲဒၣ်အပၢ်န့ၣ်, ဒီးပၢ်, တမ့ၢ်ဘၣ်, ပဝဲဒၣ်အံၤန့ၣ် ပအိၣ်ဖံးအီၣ်မၤအီၣ်တၢ်နံၣ်လါပှဲၤပှဲၤန့ၣ် မ့ၢ်ဘၣ်ကွၢ်က့ၤယၤဒုးကြၢးလၢဟံးဖိဟံးမါလံမး, အဃိသတးန့ၣ်ဒီး ခဲန့ၣ် ယဟဲက့ၤကိးန့ၢ်နၤပိာ်မုၣ်တဂၤန့ၣ် ယအဲၣ်ဒိးဒုးကဲထီၣ်လၢယမါ, အဃိဒီးခဲဒုးပိာ်မုၣ်တဂၤဒုး ယကဒုးတ့ဒုးဖျီယသးဒီးအီၤလီၤ, ယကပာ်ကဲလၢယမါလီၤ. ဒီးဖဲန့ၣ်ဘျီဒီး မ့မ့ၢ်လၢတံၤလူၢ်ဖိခွါလၢဆံးတဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်တံၤလူၢ်န့ၣ်, ပၢ်တၢ်ပိာ်မုၣ်တဂၤ ကၠီဒိၣ်ဟံးဒီးဝဲနာ်က့သ့ၣ်ပလီၢ်ကီက့ဒီး, အဃိန့ၣ်န့ၣ် ယဲဒၣ်နာ်က့သ့ၣ်ယလီၤကီယမါတဂၤယ့, ကၠီဒိၣ်မ့ၢ်အဲၣ်မါဒုးယကအဲၣ်မါက့လီၤ. ဖဲန့ၣ်ဘျီန့ၣ် တံၤလူၢ်အီၤန့ၣ် အဝဲတဲန့ၢ်အဖိခွါခံဂၤန့ၣ်, ဖိခွါဒိၣ်ဖိခွါဆံးဧၢ, နသုကဟံးဖိဟံးမါမးမနုၤလဲၣ်. ဖိတဒါနဲဒၣ်န့ၣ်န့ၣ် ပှၤပိာ်မုၣ်လၢနဂီၢ်န့ၣ် အိၣ်ဒီဒူၣ်ဒဲးပိာ်မုၣ်ဒိၣ်လီၤ. နကၠီမ့ၢ်ဟံးဆိန့ၣ်ဟံးဆိဒၣ်ဝဲ. နာ်က့ဟီန့ၣ်န့ၣ် ပၢ်ကတဲနသုယါအံၤ, တၢ်ပိာ်မုၣ်တဂၤန့ၣ် ပာ်တီၢ်လၢဟံၣ်, နသုဝဲဒၣ်နသုတၢ်မၤမ့ၢ်အိၣ်န့ၣ် နသုလဲၤမၤအီၤ. တၢ်ပိာ်မုၣ်တဂၤအံၤန့ၣ် ပာ်တီၢ်န့ၢ်ပၢ်လၢဟံၣ်, ပၢ်ကမၢခိးဖီန့ၢ်နသုမ့ၤ. သုဝဲဒၣ်န့ၣ်န့ၣ် သုဟးအီၣ်ဟုၣ်တၢ်လၢဒူပူၤသဝီပူၤန့ၣ် ပှၤဖီန့ၢ်နသုမ့ၤသုထံတအိၣ်ဘၣ်ဒံးဧါ. အဃိဒီးတၢ်ပိာ်မုၣ်တဂၤန့ၣ် မၢအိၣ်ဒီးပၢ်လၢဟံၣ်, ကကဲန့ၢ်ဝဲဒၣ် ပှၤဖီအီၣ်မ့ၤဒၣ်ဝဲ. ဒီးဖဲန့ၣ်ဘျီဒီးအဖိခွါခံဂၤန့ၣ်ခီန့ၣ် တဲန့ၢ်အီၤန့ၣ်, ဒီးပၢ်နတၢ်အံၤ နမ့ၢ်မၢတၢ်ပိာ်မုၣ်တဂၤအိၣ်ခိးန့ၢ်ပဟံၣ်ခိးဖီမ့ၤလီၤဒုး အကကဲန့ၢ်က့ၤမတဂၤမါလီၤ. ဒီးအကကဲန့ၢ်က့ၤမတဂၤမါလီၤဒီး အိၣ်လၢဟံၣ်ခိးဖီမ့ၤဒီး ဘၣ်ကဲန့ၢ်က့ၤဝဲနသုမိၢ်န့ၣ်, ခီပညီဒီး မ့ၢ်ကဲန့ၢ်နသုမိၢ်ဒီးတၢ်ပိာ်မုၣ်တဂၤဒီး ကဲန့ၢ်က့ၤဝဲဒၣ်ပၢ်မါန့ၣ်ဧါဒီး ဖဲန့ၣ်ဘျီဒီး တုၤလၢတံၤလူၢ်ဖိခွါခံဂၤန့ၣ် အပၢ်တဲအီၤလၢတၢ်ကတိၤယါန့ၣ်ဘျီန့ၣ်ဒီး တဲဆၢပၢ်ဒီးဘၣ်နီတမံၤလၢၤ. အပၢ်န့ၣ်တဲန့ၢ်အီၤန့ၣ်, ဖိခွါ နသုခံဂၤန့ၣ် သုတလိၣ်ဟံးဖိဟံးမါဘၣ်. တၢ်ပိာ်မုၣ်တဂၤန့ၣ် ပာ်တီၢ်န့ၢ်က့ၤပၢ်, နၢ်ဝါ. အိၣ်ဒၣ်ဝဲဒီးတပၢ်ဖဲ ကကဲန့ၢ်ဒၣ်ဝဲ ပၢ်မါဒၣ်ဝဲ ဝံၤဘျီဒီး သုဘၣ်ကိးက့ၤဝဲအီၤလၢမိၢ်န့ၣ်, သုဝဲဒၣ်ဒီးသုဟးအီၣ်ဟုၣ်ဒၣ်လၢဒူပူၤသဝီပူၤဒီး ပှၤဖီန့ၢ်သုမ့ၤတအိၣ်ဒီး, အဃိန့ၣ် သုမ့ၢ်ဟးအီၣ်ဟုၣ်ဒၣ်လၢပှၤဟံၣ်ပှၤဃီလၢဒူပူၤသဝီပူၤ သုဟဲက့ၤမ့ၢ်တုၤန့ၣ် သုတဘၣ်လိၣ်ဘၣ်ကိၢ်ဘၣ်ဂီၤနီတမံၤဘၣ်. သုမိၢ်မ့ၢ်အိၣ်လံန့ၣ် သုမိၢ်ကဖီန့ၢ်နသုမ့ၤ, ဝံၤလီၤဒီးပၢ်ဝဲဒၣ်နာ်က့ၤသ့ၣ်န့ၣ် ပၢ်ကကွၢ်ထွဲဒၣ်လၢဟံၣ်ပူၤဃီပူၤ တဘၣ်လိၣ်ကိၢ်တဂ့ၤနီၤ. ပှၤတံၤလူၢ်န့ၣ် တုၤလၢအဝဲရဲၣ်ကျဲၤဝဲဒၣ်ထုးလီၤတၢ်ကူၣ်လၢအဝဲကအဲၣ်ဝဲဒၣ် တၢ်ပိာ်မုၣ်တဂၤအံၤ ကၢ်အံၤကၢ်ဘၣ်လီၤန့ၣ်, အဖိခွါခံဂၤဒီးတတဲအါတဲစှၤတၢ်နီတမံၤလၢၤဘၣ်. ဒီးဖဲန့ၣ်ဘျီဒီးတုၤလၢ မုၢ်နၤတၢ်ခံးဒီးတၢ်ဟါဘျီန့ၣ်န့ၣ်, မုၢ်ဟါဘျီန့ၣ် တံၤလူၢ်အဖိခွါခံဂၤန့ၣ် ပိာ်သးခံဘျီန့ၣ် သီၣ်တနၤကျၢၤန့ၣ် ဟးလၢဒူပူၤသဝီပူၤလံနၤဧၢ, ဟးဃုအီၣ်ဟုၣ်ဒၣ်ဟးဃုတမျးဒၣ်လၢဒူပူၤသဝီပူၤန့ၣ်, မ့မ့ၢ်လၢပကတဲ ဖိၣ်ဃဲဖးလဲၢ်အီၤန့ၣ်န့ၣ်နီၤ, တၢ်တနၤန့ၣ်ဒီး အဝဲအိၣ်တီၢ်ဝဲဒၣ်ဒီးတံၤလူၢ်လၢဟံၣ်ဘျီန့ၣ် လၢမုၢ်နၤခီန့ၣ်န့ၣ် ပှၤဖိၣ်ဃဲဖးလဲၢ်န့ၣ်န့ၣ် ကွၢ်ဝဲဒၣ်လၢတံၤလူၢ်မံကမၣ်ဘၣ်သးအဆၢကတီၢ်န့ၣ်န့ၣ်, အဝဲလဲၤထီၣ်က့ၤအတၢ်ကူတၢ်ကၤလၢပှၤပိာ်ခွါတၢ်ကူတၢ်ကၤလံနၤဧၢ. ဖဲန့ၣ်ဘျီဒီး ဖိၣ်ဃဲဖးလဲၢ်န့ၣ် အဝဲလဲၤထီၣ်က့ၤဝဲဒၣ်အတၢ်ကူတၢ်ကၤလၢပှၤပိာ်ခွါတၢ်ကူတၢ်ကၤဝံၤလီၤန့ၣ်, အဝဲလဲၤထၢလီၤန့ၢ်က့ၤဝဲဒၣ်သ့ၣ်ကုာ်ကျီၢ်တကျီၢ်နၤ. ဖိၣ်ဃဲဖးလဲၢ်န့ၣ် အဝဲလဲၤထၢလီၤဝဲဒၣ်သ့ၣ်ကုာ်ကျီၢ်တကျီၢ်လီၤန့ၣ်, ကွၢ်ဝဲဒၣ်လၢတံၤလူၢ်မံကမၣ်ဘၣ်သးအဆၢကတီၢ်န့ၣ်န့ၣ် အဝဲပာ်ကူၣ်ဝဲဒၣ်တံၤလူၢ်ပျိၢ်န့ၣ် တီၤမးတီၤ တီၤမးတီၤ တီၤမးတီၤနၤ. ဒီးတုၤလၢဖိၣ်ဃဲဖးလဲၢ်န့ၣ် အဝဲပာ်ကူၣ်ဝဲဒၣ်တံၤလူၢ်ပျိၢ်လီၤန့ၣ်, တံၤလူၢ်အီၤဒီးအဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်, ဝ့ၢ် ဒီးပှၤမုၣ်ပှၢ်ကၢ်လီၤနတၢ်အံၤ, ဒီးနၤအံၤဒီးနက့ၤပှၤပိာ်မုၣ်တမ့ၢ်ဧါ, နတၢ်အံၤနတီၢ်ပသ့ယပျိၢ်. ဒီးဖိၣ်ဃဲဖးလဲၢ်အီၤဒီးအဝဲတဲန့ၢ်ဝဲဒၣ်တံၤလူၢ်န့ၣ်န့ၣ်, နကွၢ်ယၤအံၤပှၤပိာ်မုၣ်ဧါ, နကွၢ်မ့ၢ်ဒ် ယၤအံၤပှၤပိာ်ခွါ တမ့ၢ်ပှၤပိာ်မုၣ်ဘၣ်. ဒီးဖဲန့ၣ်ဘျီဒီးတံၤလူၢ်အီၤန့ၣ်ဒီးကွၢ်ဝဲဒၣ်အံၤအံၤ ဒီးခွံတလၢ်ကစၢ်ဘီကျီ ဒီးဘၣ်ယၤဒီးနၤတဂၤဒီး ယဖိခွါဟဲက့ၤကိးနၤခါဒီးနကဲပှၤပိာ်မုၣ်ဒီး အခဲန့ၣ်က့ၤလီၤဒီးလၢပှၤပိာ်ခွါဒ်လဲၣ်. တန့ၣ်ခီဒီးဖိၣ်ဃဲဖးလဲၢ်အီၤန့ၣ် တီဝဲဒၣ်တံၤလူၢ်ပျိၢ်န့ၣ် တီမးတီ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 လီၤဒီးတံၤလူၢ်န့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်, အံၤအံၤ ကစၢ်ဘီကျီ ဝံသးစူၤ တီယၤပှဲၤဘၣ်လံ, ယပျိၢ်ယဃံကၢ်လၢာ်လံဧါသၢ ယမၤတပ့ၢ်လၢၤဘၣ်နီၤ. ဒီးဖဲန့ၣ်ဘျီဒီးဖိၣ်ဃဲဖးလဲၢ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်တံၤလူၢ်န့ၣ်, ဟဲတံၤလူၢ်, နလဲၤပာ်ခူသူၣ်က့ၤနကျိၣ်နစ့နတၢ်ထူးတၢ်တီၤကျါန့ၣ်ဖဲလဲၣ်. နဖိခွါန့ၣ်န့ၣ် လဲၤအီၣ်ဟုၣ်ယပနၢ်, အခဲနဖိခွါလၢလဲၤအီၣ်ဟုၣ်ယပနၢ် လဲၤဆါက့ၤဝဲဒၣ်န့ၢ်ကျိၣ်န့ၢ်စ့တၢ်ထူးတၢ်တီၤသ့ၣ်တဖၣ်န့ၣ် နသုပာ်ဖဲလဲၣ် တဲပျးဘၣ်ယၤတဒ်အီၤ. နမ့ၢ်တတဲပျးယၤဘၣ်ဒီး ယကတီနပျိၢ်တုၤလၢနသံလီၤ. ဒီးတံၤလူၢ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်, အံၤအံၤ ဖိၣ်ဃဲဖးလဲၢ်ဧၢ, ဝံသးစူၤလီၤ, ယသ့ၣ်ညါက့ၤနၤလံ, နၤအံၤတၢ်နီၢ်ခၢးဖိၣ်ဃဲဖးလဲၢ်မုၢ်, တီယပျိၢ်လၢၤတဂ့ၤ, နမ့ၢ်လီၤကီက့ၤကျိၣ်စ့တၢ်ထူးတၢ်တီၤန့ၣ် လဲၤဝၢ်လီၤလၢဒၢးတဖျၢၣ်န့ၣ်အပူၤန့ၣ်, ကယဲၢ်မ့ၢ်တၢ်ထူးတၢ်တီၤကျိၣ်ဖိစ့ဖိလၢယဖိဟးအီၣ်ဟုၣ်န့ၢ်ဟးတမျးန့ၢ်န့ၣ်န့ၣ် ပပာ်ဖှိၣ်ဝဲန့ၣ်ခဲလၢာ်လီၤ. ဖဲန့ၣ်ဘျီဒုန့ၣ်ဒီး ဖိၣ်ဃဲဖးလဲၢ်န့ၣ် အဝဲလဲၤဝၢ်နုာ်လီၤဝဲဒၣ်လၢတံၤလူၢ် ဒ်အဖိပာ်ဖှိၣ်အဝဲဒၣ်ကျိၣ်ဖိစ့ဖိတၢ်ထူးတၢ်တီၤအလီၢ်န့ၣ်, ဒီးဖိၣ်ဃဲဖးလဲၢ်န့ၣ် အဝဲလဲၤဝၢ်နုာ်လီၤဝဲဒၣ်လၢတံၤလူၢ်ဒၢးတဖျၢၣ်န့ၣ်ဘျီန့ၣ် အဝဲဟံးလီၤဝဲဒၣ်ကျိၣ်စ့ဒီးတၢ်ထူးတၢ်တီၤန့ၣ်တဘိၣ်နၤ. ဒီးအဝဲဟံးလီၤန့ၢ်ဝဲဒၣ်တဘိၣ်ပှၢ်သံလီၤန့ၣ် အဝဲက့ၤထီၣ်လီၤဒီးတဲဘၣ်န့ၢ်ဝဲဒၣ်တံၤလူၢ်န့ၣ်, အအံၤ, တၢ်ထူးတၢ်တီၤလၢအအိၣ်ဝဲဒၣ်သၢဘိၣ်န့ၣ်န့ၣ် ယဟံးတဘိၣ်ဒံးလီၤနီၤ, အအိၣ်တီၢ်ဒံးခံဘိၣ်ဒံး, အဝဲခံဘိၣ်လၢအိၣ်တီၢ်န့ၣ်ဒံး ယကဟဲဒံးလၢလီၢ်ခံန့ၣ်, ယကဟဲဟံးဒံးခံဘျီဒံး, အဝဲအံၤဒု ယမ့ၢ်ဟဲဟံးဒီးခံဘျီဒု နထံၣ်ဘၣ်ယၤတၢ်ဃီ, နတဘၣ်လိၣ်ဆိကမိၣ်လၢယဟဲဟံးတၢ်ထူးတၢ်တီၤဝံၤလံတဂ့ၤနီၤ, အဝဲအံၤန့ၣ် ယဟံးန့ၢ်တဘိၣ်ဒံးလီၤ, အိၣ်တီၢ်က့ၤခံဘိၣ်ဒံး ယကဘၣ်ဟဲဒံးလၢလီၢ်ခံခံဘျီဒံး. ဒီးဖဲန့ၣ်ဘျီဒီးတံၤလူၢ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်, အံၤ ဖိၣ်ဃဲဖးလဲၢ်ဧၢ, နမ့ၢ်က့ၤက့ၤက့ၤအီၤ တဘၣ်လိၣ်အိၣ်ဒီးယၤလၢၤတဂ့ၤ, မၤဘိးယၤလၢၤတဂ့ၤ, နတီၢ်ယပျိၢ်ယိယိန့ၣ် ယပျိၢ်ကၢ်ကလၢာ်လီၤခဲကနံၣ်. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, ဖိၣ်ဃဲဖးလဲၢ်န့ၣ် အဝဲကၠီၤလီၤဝဲဒၣ်ဒီးစ့တၢ်ထူးတၢ်တီၤတဘိၣ်ဖးဒိၣ်ဘျီန့ၣ်နီၤ, အဝဲက့ၤက့ၤဝဲဒၣ်လၢဟံၣ်. ပှၢ် လၢန့ၣ်ခီန့ၣ်တုၤလၢမုၢ်ဆ့ၣ်ထီၣ်မုၢ်ဝါထီၣ်လီၤန့ၣ်နီၤ, တံၤလူၢ်ဟီန့ၣ်လၢလီၢ်မံခိၣ်န့ၣ် ဟူးထီၣ်တကဲလၢၤဘၣ်နီၤ, ဖိၣ်ဃဲဖးလဲၢ်ပကူၣ်ပျိၢ်တပှၢ်တၢၢ်န့ၣ် တံၤလူၢ်န့ၣ် အိၣ်လၢလီၢ်မံခိၣ်န့ၣ် ဟူးထီၣ်ဝးထီၣ်တကဲလၢၤ, အိၣ်လၢလီၢ်မံခိၣ်န့ၣ် လီၤတီၢ်ပၢၢ်ကျါ. ဒီးလၢဖိခွါခံဂၤခီန့ၣ်နီၤ, ဟးအီၣ်ဟုၣ်ဟးဟုၣ်ပှၤတၢ်လၢဒူပူၤသဝီပူၤဟဲက့ၤတုၤလံနၤဧၢ. အဖိခွါခံဂၤန့ၣ် ဟဲက့ၤတုၤဘျီဒီး ဟဲက့ၤကိးဝဲဒၣ်ပၢ်, အၢပၢ်, အၢပၢ်, ဝဲဒၣ်ဒုးဖးအီၣ်ဟုၣ်တၢ်ဖဲက့ၤကၠီၤဒီးကျိၣ်ဖိစ့ဖိတပုၢ်ဒီးလံ. ဒီးဖိခွါခံဂၤဒီးဟဲက့ၤတုၤဒီးကိးကၠိပၢ်ဒီး ပၢ်တကိးဆၢအီၤဘၣ်နီၤ. ဒီးဖဲန့ၣ်ဘျီန့ၣ် အသုဒီပုၢ်ဝဲၢ်ခံဂၤန့ၣ်တဲလိာ်သး, ဝ့ၢ်, ဒီးကလဲၣ်, ဘၣ်ယၤဒီးကိးနံၤကိးနံၤ ပဟဲက့ၤကိးပပၢ်ဒီးပၢ်ကိးဆၢဘၣ်ဒီး, လၢတၢ်တနံၤညါဟဲက့ၤကိးပၢ် ပၢ်တကိးဆၢဘၣ်လဲၣ်, ပၢ်တဂၤဘၣ်တၢ်မနုၤလဲၣ်, လဲၤကွၢ်ကၠူၣ်ပျးဝဲလၢလီၢ်မံခိၣ်ဒံး. ဒီးဖဲန့ၣ်ဘျီဒီးသုဒီပုၢ်ဝဲၢ်ခံဂၤန့ၣ်န့ၣ်နီၤ, လဲၤဃီၤဝဲဒၣ်လၢ အပၢ်အိၣ်လၢဒၢးပူၤလီၢ်မံခိၣ်လီၤန့ၣ်နီၤ, လဲၤထံၣ်ဝဲဒၣ်အပၢ်တဂၤန့ၣ် အိၣ်လၢလီၢ်မံခိၣ်န့ၣ် မဲာ်ညီနါညီဟူးထီၣ်တကဲလၢၤ. ဒီးဖဲန့ၣ်ဘျီဒီး သုဒီပုၢ်ဝဲၢ်ခံဂၤန့ၣ် စံးဝဲဒၣ်အပၢ်န့ၣ်, အံၤ ပၢ် ဒီးနဘၣ်ဒီးတၢ်မနုၤလဲၣ်နတၢ်အံၤ, နမဲာ်ညီနါညီ နစုဘျိးခီၣ်ဘျိးနတၢ်အံၤ, လီၤဂာ်လၢပှၤတီၢ်ပှၤမၤဒၢၣ်နၤဟီမၢ်. ဒီးဖဲန့ၣ်ဘျီဒီးတံၤလူၢ်အီၤန့ၣ် အဝဲတဲန့ၢ်ဖိခွါခံဂၤန့ၣ်, တၢ်န့ၣ်နသုမိၢ် နသုမိၢ် နသုမိၢ်တီၢ်ယၤ, နသုတဲအီၤဒီး နသုဟဲက့ၤကိးပှၤပိာ်မုၣ်တဂၤန့ၣ် အပိာ်မုၣ်, တၢ်န့ၣ်အတမ့ၢ်အပိာ်မုၣ်ဘၣ် အပိာ်ခွါ, အခဲအံၤန့ၣ် အတီၢ်ယပျိ. ဒီးဖဲန့ၣ်ဘျီဒီးတံၤလူၢ်ဖိခွါခံဂၤန့ၣ်ခီဒီး စံးဝဲဒၣ်တံၤလူၢ်န့ၣ်, ဒီးမ့ၢ်ကဲမိၢ်တီၢ်နပျိဒီး ခဲန့ၣ်မိၢ်လဲၤပလီၢ်, နတဲမုာ်ခီဒုး နကိးအိၣ်မိၢ်န့ၣ်န့ၣ် မိၢ်ကဖီဒိးအီၣ်ဝဲဒၣ်ခဲအံၤန့ၣ် တထံၣ်မုာ်မိၢ်ဖီဒိးအီၣ်ပှၤမုာ်တၢ်နီတမံၤ. တဘၣ်လိၣ်စံးသုမိၢ်တဂ့ၤ, နသုမိၢ်န့ၣ်န့ၣ် တမ့ၢ်ပိာ်မုၣ်ဘၣ်, နသုမိၢ်န့ၣ်အပိာ်ခွါ, တၢ်န့ၣ်အကဲဝဲဒၣ်ဖိၣ်ဃဲဖးလဲၢ်, ခဲအံၤန့ၣ် ဖိၣ်ဃဲဖးလဲၢ်န့ၣ် ဟဲလၢဟံၣ်န့ၣ် ဟဲလီၤသးလၢပိာ်မုၣ်, ဟဲတီၢ်ပၠးယပျိတကးဒံးဘၣ်န့ၣ် က့ၤကၠီပၠးကျိၣ်စ့တဘိၣ်လံ. အတဲဝဲဒၣ်ကျိၣ်စ့န့ၣ် အိၣ်တ့ၢ်ဒံးခံဘိၣ်န့ၣ်န့ၣ် ကဟဲဟံးက့ၤဝဲဒၣ်ဒံးလၢလီၢ်ခံဒံး. အဃိန့ၣ် ဖိၣ်ဃဲဖးလဲၢ်တဂၤမ့ၢ်ဟဲဒီးလၢလီၢ်ခံခံဘျီဒုး မ့ၢ်ယၤဒုးသံဝဲဒုး. အံၤ ဖဲန့ၣ်ဘျီဒုးန့ၣ်ဒီး တုၤလၢတံၤလူၢ်ဖိခွါခံဂၤန့ၣ်နီၤ သ့ၣ်ညါက့ၤဝဲဒၣ်လၢ ပှၤပိာ်မုၣ်တဂၤန့ၣ် တမ့ၢ်ပှၤပိာ်မုၣ်စ့ၢ်စ့ၢ်မၢ်, ဘၣ်လၢဖိၣ်ဃဲဖးလဲၢ်ဟဲတ့လီၤသးဒ်သိးပှၤပိာ်မုၣ်ဃီဒီး ဒီးဖဲန့ၣ်ဘျီဒုးန့ၣ်ဒီး သုဒီပုၢ်ဝဲၢ်ခံဂၤန့ၣ် ထံၣ်လီၤဝဲဒၣ်လၢအပၢ်ဘၣ်ဒိဘၣ်ထံးဘျီန့ၣ်နီၤ စံးဝဲဒၣ်အပၢ်န့ၣ်, အံၤ ဒီးပၢ်နတၢ်အံၤဒီး ဖိၣ်ဃဲဖးလဲၢ်တဂၤတီၢ်ပကူၣ်ပသ့ နပျိတခါနတၢ်အံၤ ဘၣ်ဒိဘၣ်ထံး နးနးကလုာ်နဃိးထီၣ်လၢလီၢ်မံခိၣ်တကဲလၢၤ နတၢ်အံၤဘၣ်မၤက့ၤဒ်လဲၣ်. ဒီးတံၤလူၢ်အီၤဒီး အဝဲတဲန့ၢ်အဖိခွါခံဂၤန့ၣ်, လဲၤလဲၤလူၤဃုကိးန့ၢ်ယၤကသံၣ်သရၣ်ဒံး, မ့ၢ်ဟဲကွၢ်ဝဲန့ၢ်ယတၢ်ပူၤလီၢ်ပူၤကျဲလၢဘၣ်ဒိဘၣ်ထံးတကျါအံၤ, ပှၤသုတၢ်အံၤသုမၤတၢ်မၤတခိၣ်ဒုး မ့ၢ်သုမိၢ်တဂၤဒုး တမ့ၢ်ပိာ်မုၣ်ဒီးဘၣ်လၢပိာ်ခွါတခီ. ပှၤဖဲန့ၣ်ဘျီဒီး တုၤလၢတံၤလူၢ်န့ၣ် မၢလီၤဝဲဒၣ်အဖိခွါခံဂၤန့ၣ် လဲၤလူၤဃုကိးန့ၢ်အသရူးသရၣ်လၢပကတဲခဲယါန့ၢ်အတၢ်ဆူးတၢ်ဆါလီၤန့ၣ်နီၤ. မ့မ့ၢ်လၢဖိၣ်ဃဲဖးလဲၢ်ဟီန့ၣ်ဒီး အဝဲသ့ၣ်ညါဆိဝဲဒၣ်နၤဧၢ, မ့ၢ်တံၤလူၢ်ဝဲဒုး ယပကူၣ်ပျိဝံၤဒုး ကဘၣ်မၢအဖိလူၤဃုကိးန့ၢ်အကသံၣ်သရၣ်တၢ်ဟီ, မ့ၢ်တၢ်တဝီညါဒုး ယၤဒုး ဒ်သိးယကချုးကၣ်က့ၤ တံၤလူၢ်လၢအသီတဝီဒုး ယကဘၣ်တ့လီၤယသးဒ်သိးကသံၣ်သရၣ်တထံၣ်နီၤ. ဒီးဖဲန့ၣ်ဘျီဒီးဖိၣ်ဃဲဖးလဲၢ်န့ၣ်န့ၣ်နီၤ တုၤလၢအဝဲက့ၤတုၤလၢဟံၣ်က့ၤပာ်လီၤအကျိၣ်စ့ဘိၣ်မနုၤမတၤဝံၤလၢာ်လီၤန့ၣ် ဖိၣ်ဃဲဖးလဲၢ်န့ၣ် အဝဲတ့ထီၣ်ကူထီၣ်ကၤထီၣ်သးဒ်သိးကသံၣ်သရၣ်ဖးဒိၣ်တဂၤနီၤနီၤ. ဒီးတုၤလၢဖိၣ်ဃဲဖးလဲၢ်န့ၣ် အဝဲတ့ထီၣ်အသးကူထီၣ်ကၤထီၣ်ဒ်သိး ကသံၣ်သရၣ်မုၢ်မုၢ်နီၢ်နီၢ်ဘျီန့ၣ်နီၤ အဝဲပိာ်ထီၣ်ကျဲလီၤဒီးဝံၤလီၤဒီးအထၢၣ်ဖးဒိၣ်တဖျၢၣ်လီၤဒီးဟးလၢဒူပူၤသဝီပူၤ. ဒီးဖဲလၢဖိၣ်ဃဲဖးလဲၢ်န့ၣ် အဝဲတ့ထီၣ်သးဒ်သိးကသံၣ်သရၣ်မုၢ်မုၢ်နီၢ်နီၢ်တဂၤဘျီန့ၣ်နီၤ တံၤလူၢ်ဖိခွါခံဂၤန့ၣ် ပိာ်လီၤဝဲဒၣ်ကျဲလီၤဒီး ကလဲၤလူၤဃုဝဲဒၣ်ကသံၣ်သရၣ်နၤဧၢ ဒ်သိးလၢပှၤကဟဲကွၢ်န့ၢ်အသုပၢ်န့ၣ်. အသုဒီပုၢ်ဝဲၢ်ခံဂၤန့ၣ် ပိာ်လီၤကျဲလီၤန့ၣ် လဲၤလၢဒူပူၤသဝီပူၤလီၤဒီးဟးဟးလီၤန့ၣ်နီၤ အသုသ့ၣ်ထံၣ်ဝဲဒၣ်လၢကျဲပူၤန့ၣ် တၢ်တဂၤန့ၣ် ကသံၣ်သရၣ်မုၢ်နီၤ. အံၤဒီးတၢ်တဂၤန့ၣ် ကသံၣ်သရၣ်ဒုး ဘၣ်ကိးတထံၣ်ဧါသၢ ဘၣ်မၢလဲၤကွၢ်ကၠူန့ၢ်ပပၢ်တထံၣ်နၤ. ဒီးဖဲန့ၣ်ဘျီဒီး သုဒီပုၢ်ဝဲၢ်ခံဂၤဒီး လဲၤလီၤဒီးတိဝဲဒၣ်လၢ ဖိၣ်ဃဲဖးလဲၢ်တဂၤလၢတ့လီၤသးဒ်သိးကသံၣ်သရၣ်န့ၣ်နီၤ. အသုသ့ၣ်ခံဂၤန့ၣ် လဲၤကိးဝဲဒၣ်ဖိၣ်ဃဲဖးလဲၢ်န့ၣ်, ဝ့ၢ်သရၣ် ဝ့ၢ်သရၣ်, နၤန့ၣ် နကွၢ်ပှၤဆါအံၤဧါ. ဒီးဖိၣ်ဃဲဖးလဲၢ်အီၤဒီး အဝဲတ့လီၤသးဒ်သိးကသံၣ်သရၣ်လီၤဒီး ကွၢ်ဝဲဒၣ်အံၤ ဟ့ၣ်ဒီးတၢ်အံၤ တံၤလူၢ်ဖိခွါခံဂၤဟဲလူၤဃုကိးကသံၣ်သရၣ်မုၢ်. ဖဲန့ၣ်ဘျီန့ၣ် ဖိၣ်ဃဲဖးလဲၢ်န့ၣ် တဲဘၣ်န့ၢ်ဝဲဒၣ်တံၤလူၢ်ဖိခွါခံဂၤန့ၣ်, ဒီးယၤယကဲကသံၣ်သရၣ်မုၢ်, ယဟးကွၢ်ပှၤဆါ ပှၤဘၣ်ဒိဘၣ်ထံးမနုၤမတၤဒီး ယကွၢ်ဘျီဒီးယဒုးအီဒီးကသံၣ်မနုၤမတၤယၤ. အၢ သရၣ်နတၢ်အံၤဒီး နမ့ၢ်ကွၢ်ပှၤဆူးပှၤဆါဒီး ခဲဒီးဝံသးစူၤလဲၤကွၢ်န့ၢ်ဝဲ ယပၢ်တဂၤန့ၣ်မး. ယပၢ်တဂၤန့ၣ်န့ၣ် မ့ၢ်မဟါတနံၤန့ၣ်နီၤ ဖိၣ်ဃဲဖးလဲၢ်တီၢ်ပကူၣ်ပသ့ အပျိၢ်တထံၣ်န့ၣ်ဧါနီၤ, မ့ၢ်အပျိၢ်ကျါန့ၣ် ကၢ်အခိၣ်ညီမဲာ်ညီအတၢ်ဒုးဘၣ်ဒီး နဘၣ်လဲၤကွၢ်ကၠူန့ၢ်ဝဲနီတထံၣ်နၤ. မ့ၢ်ပပၢ်တဂၤန့ၣ်ဒုး မ့ၢ်တအီဘၣ်ကသံၣ်ဘၣ်ဒုး အကိးတၢ်ဆါတကဲလၢၤဘၣ်. ဒီးဖိၣ်ဃဲဖးလဲၢ်အီၤဒီး အဝဲတဲဘၣ်န့ၢ်ဝဲဒၣ်တံၤလူၢ်ဖိခွါခံဂၤန့ၣ်, ဒီးလိၣ်ဝဲလဲၣ်, နသုမ့ၢ်လိၣ်ဘၣ်ကသံၣ်သရၣ်ဒုးဒီး ယကလဲၤကွၢ်န့ၢ်နသုပၢ်သၢ, နသုပၢ်န့ၣ် အတၢ်ပူၤလီၢ်ပူၤကျဲဘၣ်ဒိဘၣ်ထံးဒ်လဲၣ်ဒီး ယကလဲၤကွၢ်ကၠူပၠးန့ၢ်ဝဲတထံၣ်. ဖဲန့ၣ်ဘျီဒီးတံၤလူၢ်ဖိခွါခံဂၤန့ၣ် က့ၤကိးဝဲဒၣ် ပကတဲ ကသံၣ်သရၣ်န့ၣ်သၢနီၤ, လၢမ့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်. ဒီးဖိၣ်ဃဲဖးလဲၢ်အီၤဒီးတၢ်တဝီညါန့ၣ် လဲၤတုၤဝဲဒၣ်လၢတံၤလူၢ်အဟံၣ်ဘျီဒုန့ၣ်န့ၣ်, ဖဲန့ၣ်ဘျီဒုဒီး ဖိၣ်ဃဲဖးလဲၢ်န့ၣ် အဝဲလဲၤဖီၣ်ဝဲဒၣ် တံၤလူၢ်တၢ်ပူၤလီၢ်လၢအတီၢ်ဝဲဒၣ်အလီၢ်န့ၣ်, ဒီးအဝဲဖီၣ်ဝဲဒၣ်ဒီးအလီၢ်ဒီးတၢ်သ့ၣ်ညါဝဲယါနီၤ, တၢ်အဝဲတီၢ်ဝဲဒၣ်အလီၢ်ဖဲန့ၣ်ဖဲန့ၣ်. ဖဲန့ၣ်ဘျီဒီး အဝဲဖီၣ်ဘ့ၣ်ဝဲဒၣ်တံၤလူၢ်တၢ်ပူၤလီၢ်လီၤဒီး အဝဲတဲန့ၢ်ဝဲဒၣ်တံၤလူၢ်န့ၣ်, ယလီၤ, ဖါတံၢ် နတၢ်အံၤ နတၢ်ပူၤလီၢ်ခါအံၤ အဆါဖဲယၤ, ဒီးတံၢ်လူၢ်ဟီဒီးတဲဆါဝဲယၤကသရၣ်, နတၢ်ပူၤလီၢ်ဝဲဒုး ဒ်သိးလၢကဘျါဂီၢ်ဒုးဘၣ်ဒီးဒုး ယကဘၣ်ကွၢ်ထွဲနၤဖဲနီၣ်တသီဧါခံသီဧါ ယကဘၣ်မံတီၢ်လီၤနဒၣ်အံၤ, ယမ့ၢ်တမံတီၢ်ကွၢ်ထွဲနၤဘၣ်ဒုး နတၢ်ပူၤလီၢ်နတၢ်ဘၣ်ဒိဘၣ်ထံးကျါဒုး တဘျါက့ၤညီညီဘၣ်. အဃိန့ၣ် ဘၣ်ဒီးဒုး ယကဘၣ်မံတီၢ်ကွၢ်ထွဲနၤဝဲ. ဒီးတံၢ်လူၢ်ဟီဒီး အဝဲတဲန့ၢ်သရၣ်န့ၣ်, ဒီးသရၣ်ဒီး နမ့ၢ်မံတီၢ်ကွၢ်ထွဲယၤဖဲအံၤဒုးဂ့ၤဒိၣ်ဝဲယၤ, ယၤနာ်က့ၤသ့ၣ်ခဲန့ၣ်ဒုး ပှၢ်မ့ၢ်မဟါက ပှၤတဂၤန့ၣ် ပကူၣ်ပသံးယပျိၢ်တထံၣ်ဒုး ပှၤဘၣ်တူၢ်တတူၢ်နၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, ဖိၣ်ဃဲဖးလဲၢ်န့ၣ် အဝဲတ့လီၤသးဒ်သိးကသံၣ်သရၣ်မူးမူးနီၢ်နီၢ်တဂၤလီၤဒီး အဝဲတဲဝဲဒၣ်တံၢ်လူၢ်တၢ်ဆူးတၢ်ဆါဂ့ၢ်ကျိၤန့ၣ် တဲဝဲဒၣ်တခါတခါတခါလီၤဒီး ပှၢ်မ့ၢ်ဘၣ်တဲန့ၣ် တံၢ်လူၢ်နာ်သ့ၣ်ကနၣ်ဝဲဒၣ် သရၣ်တဂၤအံၤ ဟီပၠးတၢ်အိၣ်ဆူၣ်အိၣ်ချ့ဂ့ၢ်ကျိၤဒုး ကနၣ်ဝဲဒၣ်ဘၣ်နၢ်ယ့ၢ်နၤနီၤ. ဒီးတၢ်တဟါန့ၣ်န့ၣ် တုၤလၢမုၢ်နၤတၢ်ခံးဘျီန့ၣ်နီၤ, တံၢ်လူၢ်အဖိခွါခံဂၤန့ၣ် ပှၢ်မုၢ်ဟါလီၤန့ၣ်န့ၣ် ကဘၣ်ပိာ်လီၤဒီးကျဲလၢကဘၣ်ဟးအီၣ်ဟုၣ်ဒီးတၢ်လၢဒူပူၤသဝီပူၤလီၤ. ဒီးတုၤလၢမုၢ်ဟါလီၤန့ၣ် တံၢ်လူၢ်အဖိခွါခံဂၤန့ၣ် တဲဘၣ်န့ၢ်ဝဲဒၣ်တံၢ်လူၢ်န့ၣ်, ပၢ်ဧၢ, အဝဲဒုးဝဲဒၣ်ဒုး ပကဘၣ်လဲၤဖံးလဲၤမၤဒီးလီၤသး မုၢ်နၤတၢ်ခံးတၢ်ဆၢကတီၢ်ဘၣ်လံယၤ. ဒီးဖိခွါတဂၤဒီး နသုဒီပုၢ်ဝဲၢ်ခံဂၤ သုမ့ၢ်ဘၣ်လဲၤဖံးလဲၤမၤဒီးလဲၤဧါ, ပၢ်ဝဲဒၣ်ဒီးပၢ်အိၣ်တီၢ်လၢဟံၣ်ဒီးပၢ်ကအိၣ်တ့ၢ်ဒီးကသံၣ်သရၣ်ဖးဒိၣ်ဒၣ်ဝဲ, သုတဘၣ်လိာ်ကိၢ်တၢ်လၢပၢ်အဂီၢ်တဂ့ၤ. ပၢ်အိၣ်တ့ၢ်လၢဟံၣ်ဒီးကသံၣ်သရၣ်ဖးဒိၣ်အံၤန့ၣ် အ့ၣ်အ့ၣ်စ့စ့လီၤခဲန့ၣ် ကသံၣ်သရၣ်ကွၢ်ထွဲက့ၤပၢ်လံယၤ တဘၣ်လိာ်ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. သုတၢ်ဖံးတၢ်မၤအိၣ်န့ၣ်လဲၤတခီ. ပှၢ် မ့ၢ်တၢ်တဝီညါန့ၣ်န့ၣ် တံၢ်လူၢ်အဖိခွါခံဂၤန့ၣ် ဖုလီၤလၢဟံၣ်ပူၤလီၤဒီး မုၢ်နၤတၢ်ခံးလီၤန့ၣ် ဟးအီၣ်ဟုၣ်ဝဲဒၣ်တၢ်လၢပှၤဒူပူၤသဝီပူၤ. တုၤလၢဖိၣ်ဃဲဖးလဲၢ်န့ၣ် အဝဲအိၣ်တ့ၢ်ဝဲဒၣ်ဒီးတံၢ်လူၢ်လၢတံၢ်လူၢ်ဟံၣ်ခံဂၤလီၤန့ၣ်နီၤ, ကနၣ်ဝဲဒၣ်လၢမုၢ်နၤယီၤလံဧါ. ဘျီဒုန့ၣ်ဒီး ဖိၣ်ဃဲဖးလဲၢ်န့ၣ်န့ၣ် အဝဲလဲၤထီၣ်လၢတၢ်ချၢလီၤန့ၣ် လဲၤဟံးန့ၢ်ဝဲဒၣ်သ့ၣ်ကုာ်ကျီၢ်တကျီၢ်နၤ. ဒီးဖိၣ်ဃဲဖးလဲၢ်န့ၣ် အဝဲလဲၤဟံးန့ၢ်ဝဲဒၣ်သ့ၣ်ကုာ်ကျီၢ်တကျီၢ်လီၤန့ၣ် ဟဲက့ၤထီၣ်လၢဟံၣ်ပူၤလီၤဒီး ဖဲန့ၣ်ဘျီဒီးတံၢ်လူၢ်န့ၣ် အဝဲကွၢ်ဝဲဒၣ်ဒီးကသံၣ်သရၣ်တဂၤ ဟဲက့ၤထီၣ်ကၠီၤဒီးသ့ၣ်ကုာ်ကျီၢ်တကျီၢ်. ဒီးတံၢ်လူၢ်န့ၣ် အဝဲစံးဝဲဒၣ်ကသံၣ်သရၣ်န့ၣ်, ဒီးသရၣ်နတၢ်အံၤ နဟဲက့ၤထီၣ်ကၠီၤဒီးသ့ၣ်ကုာ်ကျီၢ်တကျီၢ် နကမၤမနုၤလဲၣ်. ဒီးဖိၣ်ဃဲဖးလဲၢ်အီၤဒီး အဝဲတဲန့ၢ်တံၢ်လူၢ်န့ၣ်, သ့ၣ်ကုာ်ကျီၢ်တကျီၢ်အံၤန့ၣ် ယကယါဘျါန့ၢ်နတၢ်ဆါ, အဃိန့ၣ် ခဲန့ၣ်န့ၣ် ဃၣ်လၢနလီၢ်ခံဒံးဒံး. ဒီးတံၢ်လူၢ်အီၤဒီး အဝဲတဲန့ၢ်ဖိၣ်ဃဲဖးလဲၢ်န့ၣ်, ဒီးသရၣ်နတၢ်အံၤ နကယါဘျါန့ၢ်နတၢ်ဆါ နမၢဃၣ်လၢလီၢ်ခံ နကမၤဒ်လဲၣ် နတၢ်နမၤဒီးသ့ၣ်ကုာ်ကျီၢ်တကျီၢ် နကပကူၣ်ဒီးယပျိၢ်ဟီနၤ. ဒီးဖိၣ်ဃဲဖးလဲၢ်အီၤဒီး အဝဲတဲန့ၢ်တံၢ်လူၢ်န့ၣ်, တဲအါတဲစှၤတၢ်တဂ့ၤ, ယမ့ၢ်တဲနၤဃၣ်လၢလီၢ်ခံန့ၣ် ဃၣ်လၢလီၢ်ခံ. န့ၣ်ဘျီဒီးတံၢ်လူၢ်အီၤဒီး သရၣ်မၢဃၣ်လၢလီၢ်ခံဒီး အဝဲဃၣ်လၢလီၢ်ခံ. လၢတံၢ်လူၢ်ဃၣ်လၢလီၢ်ခံတထံၣ်ဃီန့ၣ်, ဖိၣ်ဃဲဖးလဲၢ်န့ၣ် ပာ်ကူၣ်ဝဲဒၣ်တံၢ်လူၢ်အပျိၢ်န့ၣ် ပာ်ကူၣ်မၤတထံၣ် ဘိးမးဘိး ဘိးမးဘိး ဘိးမးဘိး. ဖဲန့ၣ်ဘျီဒီးတံၢ်လူၢ်န့ၣ် ကိးပသူကိးပလီၢ်လီၤန့ၣ် တဲန့ၢ်ဝဲဒၣ်ဖိၣ်ဃဲဖးလဲၢ်န့ၣ်, ဝ့ၢ်သရၣ်ဧၢ, နတၢ်အံၤ နမၤဘျါန့ၢ်ယတၢ်ဆါတခါဒုးကလဲၣ်နၤ နတၢ်အံၤ နပကူၣ်ပသ့ယပျိၢ်တခါဒုး ယမၤတပ့ၢ်လၢၤဘၣ် ပှဲၤန့ၣ်ဘၣ်လံနီၤ. ဖဲန့ၣ်ဘျီဒီးဖိၣ်ဃဲဖးလဲၢ်န့ၣ်န့ၣ် အဝဲထုးက့ၤဝဲဒၣ်အတၢ်ကူတၢ်ကၤလၢကၤလီၤဝဲဒၣ်ဒ်သိးကသံၣ်သရၣ်အတၢ်ကူတၢ်ကၤကျါန့ၣ်ဘျီန့ၣ်, အဝဲတဲန့ၢ်တံၢ်လူၢ်န့ၣ်, အအံၤ နကွၢ်နီၣ်ယမဲာ်ဘၣ်, ယၤအံၤန့ၣ် ယတမ့ၢ်ကသံၣ်သရၣ်ဘၣ်, ယၤအံၤန့ၣ် ယကဲဖိၣ်ဃဲဖးလဲၢ်, ယတဲနၤဝံၤလံမ့ၢ်ဧါ. စ့ဘိၣ်တၢ်ထူးတၢ်တီၤန့ၣ်န့ၣ် အိၣ်တ့ၢ်ဒံးခံဘိၣ်ဒံး ယကဘၣ်ဟဲဟံးန့ၢ်ဒံးခံဘျီဒံး, အခဲန့ၣ် ယဟဲခံဘျီတဘျီ, အဝဲဒုးနဒွးဘၣ်လံဧါဝဲ. ဒီးဖဲန့ၣ်ဘျီဒီးတံၢ်လူၢ်အီၤဒီးကွၢ်ဝဲဒၣ်အံၤ ဟ့ၣ်ဒီးပှၤတဂၤဒီးတမ့ၢ်ကသံၣ်သရၣ်မ့ၢ်ဘၣ်ကဒီးလၢဖိၣ်ဃဲဖးလဲၢ်ဒီးလံမ့ၢ်နီၤ. ဒီးဖဲန့ၣ်ဘျီဒီးတံၢ်လူၢ်အီၤန့ၣ် အဝဲတဲန့ၢ်ဖိၣ်ဃဲဖးလဲၢ်န့ၣ်, အ့ ဖိၣ်ဃဲဖးလဲၢ်ဧၢ, ကစၢ်ဘီကျီယဆိကမိၣ်သးနၤလၢ နကဲကသံၣ်သရၣ်ဖးဒိၣ်ဒီး တၢ်နီၢ်ခၢၣ်နၤတဂၤန့ၣ် ချုးဒီးယၤလၢသီတဘျီဒီးလံမ့ၢ်နီၤ. ဒီးဖိၣ်ဃဲဖးလဲၢ်အီၤဒီး အဝဲတဲန့ၢ်ဝဲဒၣ်တံၢ်လူၢ်န့ၣ်, ယတဲနၤလံ, ယကဘၣ်ဟဲဒံးအိၣ်ဒံးခံဘျီဒံး, အဃိန့ၣ် ခဲန့ၣ်န့ၣ် ယဟဲခံဘျီတဘျီ, လၢလီၢ်ခံန့ၣ် ယကဟဲလၢနအိၣ်ကဘၣ်အိၣ်ဒံးတဘျီဒံး, အခဲန့ၣ် တၢ်ထူးတၢ်တီၤကျိၣ်စ့လၢနပာ်ဂၤလီၢ်န့ၣ် အိၣ်ဖျဲၣ်တဲပၠးဘၣ်ယၤတထံၣ် ယကလဲၤဟံးန့ၢ်လီၤ. ဒီးတံၢ်လူၢ်အီၤဒီး အဝဲတဲန့ၢ်ဖိၣ်ဃဲဖးလဲၢ်န့ၣ်, အ့ ဖိၣ်ဃဲဖးလဲၢ်ဧၢ, ကျိၣ်စ့တၢ်ထူးတၢ်တီၤလၢ အအိၣ်သ့ၣ်တဖၣ်န့ၣ် ယပာ်ခူသူၣ်ဧါလၢယဒၢးပူၤန့ၣ်လီၤ. လဲၤဟံးန့ၢ်ကီး, တဘၣ်လိၣ်တီၢ်ယပျိၢ်လၢၤတဂ့ၤ, လၢယပျိၢ်န့ၣ် ဘၣ်ဒိဘၣ်ထံးအါလံဒီး နတီၤထးဒီးဘျီ မ့ၢ်ယၤတဂၤဒုး ယပျိၢ်ယဃံကျါဒုးကၢ်လၢာ်လံဧါသု. နမ့ၢ်လီၤကီကျိၣ်စ့န့ၣ် လဲၤဟံးန့ၢ်လၢဒၢးပူၤန့ၣ် ဝံသးစူၤ တဘၣ်လိၣ်တီၢ်ယၤလၢၤတဂ့ၤနီၤ. မ့ၢ်တံၢ်လူၢ်ဒုးကအုကအံၣ်ကိးပသူကိးပလီၢ်လဲၤကူနီၤ. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, ဖိၣ်ဃဲဖးလဲၢ်န့ၣ်န့ၣ် အဝဲလဲၤဝဲနုာ်လီၤဝဲဒၣ်လၢတံၢ်လူၢ်အဒၢးပူၤလီၤဒီး လဲၤဟံးန့ၢ်ကဒီးဝဲဒၣ်ကျိၣ်စ့လၢအသီတဘိၣ်ဒီး, ဒီးဖိၣ်ဃဲဖးလဲၢ်န့ၣ် အဝဲလဲၤဟံးန့ၢ်ဝဲဒၣ်ဒီးကျိၣ်စ့လၢအသီတဘိၣ်လီၤန့ၣ်နီၤ, တုၤလၢအဝဲကၠီၤလီၤဝဲဒၣ်ဒီး ဒီးတၢ်ထူးတၢ်တီၤတဘိလီၤန့ၣ် တချုးလၢအဝဲက့ၤဘၣ်န့ၣ် တဲန့ၢ်ဝဲဒၣ်တံၤလူၢ်န့ၣ်, အအံၤ ခီဖျိလၢနဖိခွါလဲၤအီၣ်ဟုၣ်ယပနၢ်အဃိသတးန့ၣ်နီၤ အခဲအံၤန့ၣ် ယဘၣ်ဟဲဟံးလူၤက့ၤအယ့ နာ်က့သ့ၣ်န့ၣ်န့ၣ်နီၤ အခဲအံၤန့ၣ် ယဟဲဟံးတၢ်ထူးတၢ်တီၤန့ၣ်န့ၣ် ကဘၣ်အိၣ်တီၢ်ဒံးတဘိဒံး ယကဘၣ်ဟဲဟံးတုၤလၢပှဲၤထီၣ်သၢဘျီ, အခဲအံၤန့ၣ် ယဟဲဟံးဒၣ်အံၤန့ၣ် ခံဘိတဘိခံဘျီတဘျီ, လၢလီၢ်ခံန့ၣ်န့ၣ် ယကဘၣ်ဟဲနအိၣ်တဘျီဒံး, ယမ့ၢ်ဟဲနအိၣ်မ့ၢ်ပှဲၤထီၣ်သၢဘျီမး, အဝဲန့ၣ် ယကျိၣ်ယစ့တၢ်ထူးတၢ်တီၤန့ၣ် ကမၢကတိၤက့ၤ အခဲဒုးယကက့ၤလီၤ တိၢ်နီၣ်ဃာ်နီၤ အဝဲခီဖျိလၢ နၤဒီးနဖိသုအိၣ်မူတဘၣ်ပူၤဘၣ်ကျဲဘၣ်အဃိသတးန့ၣ် ယဟ့ၣ်သုတၢ်မၤလိ. ဒီးဖိၣ်ဃဲဖးလဲၢ်န့ၣ် အဝဲတဲတ့ၢ်တံၤလူၢ်လၢတၢ်ကတိၤယါန့ၣ်ဝံၤလီၤန့ၣ် အဝဲကၠီၤလီၤဒီးစ့ဘိၣ်လီၤဒီး အဝဲစၢၤလီၤက့ၤဝဲဒၣ်စ့ၢ်ကီးကျီၢ်တကျီဘျီဒီး အဝဲက့ၤက့ၤဝဲဒၣ်လၢဟံၣ်လၢဃီ ပှၤ မ့ၢ်တၢ်တဝီညါန့ၣ်န့ၣ်နီၤ အဝဲဒၣ် မ့ၢ်တံၤလူၢ်ဒီး ဝဲဆိကမိၣ်ဝဲဒၣ်လၢသးပှၤ မ့ၢ်ယဖိခွါခံဂၤဒီး လဲၤကိးန့ၢ်ယၤကသံၣ်သရၣ်ဒီး ကိးန့ၢ်ယၤနါစံၣ်နါကၠိနၤ, မ့ၢ်ဖိခွါခံဂၤလဲၤကိးန့ၢ်ယၤကသံၣ်သရၣ်တဘၣ်လၢကသံၣ်သရၣ်ဘၣ် ဘၣ်ဒီးလၢဖိၣ်ဃဲဖးလဲၢ်လီၤဒီး မ့ၢ်ယၤတဂၤဒီးဘၣ်တူၢ်ဘၣ်တၢ်ဒီးလံ. မၤဒၣ်ဝဲ ယဖိခွါခံဂၤဟဲက့ၤမ့ၢ်တုၤမး ယကဘၣ်အ့န့အီၤတထံၣ် ဒီးဖဲန့ၣ်ဒီးပမ့ၢ်ဘၣ်တဲန့ၣ်နီၤ တုၤလၢမုၢ်ဆ့ၣ်ထီၣ်မုၢ်ဂီၤခီလီၤန့ၣ် တံၤလူၢ်အဖိခွါခံဂၤန့ၣ် ဟးအီၣ်ဟုၣ်ဒၣ်လၢဒူပူၤသဝီပူၤဟဲက့ၤတုၤလံနၤဧၢနီၤ. တံၤလူၢ်အဖိခွါခံဂၤန့ၣ် တုၤလၢဟဲက့ၤတုၤလၢဟံၣ်လီၤဒီး ဝဲစံးဝဲဒၣ်ပၢ်, ဧၢပၢ်, ဒီးကၠူလီၤ နတၢ်ဆူးတၢ်ဆါမၤသးဒ်လီၤ မ့ၢ်ကိးညၣ်လီၤတက့ၢ်ဧါပၢ်နဒၣ်အံၤ, ဒီးနတၢ်ယသရၣ်တဂၤလၢယါဘျါန့ၢ်နတၢ်ဆါအလဲၤက့ၤဖျီၣ် ဒီးတံၤလူၢ်အီၤဒီး အဝဲတဲန့ၢ်ဖိခွါန့ၣ်, နသုဒီပုၢ်ဝဲၢ်ခံဂၤ နသုတကျၢၤသံတကျိၤတကျါဘၣ်, နသုတဘၣ်လိၣ်ဟဲက့ၤစံးယတၢ်ဆူးတၢ်ဆါကိးညၣ်တဂ့ၤ. ယတၢ်ဆါတကိးညၣ်ဘၣ်အဖီခိၣ်န့ၣ်န့ၣ် ယကသံကၠိၣ်သံထီ သုတသ့ၣ်ညါဘၣ်. အခဲအံၤန့ၣ် သုသရၣ်တဂၤန့ၣ် အက့ၤစံၣ်လီၤမူၤလီၤမၢ်လၢာ်လံ. သုလဲၤကိးန့ၢ်ယၤကသံၣ်သရၣ်န့ၣ် တဘၣ်လၢကသံၣ်သရၣ်ဒီး သုတၢ်န့ၣ်ဘၣ်ဒီးလၢဖိၣ်ဃဲဖးလဲၢ်ကဒီးလံဒီး သုတၢ်အံၤသုတချုးဖိၣ်ဃဲဖးလဲၢ်အခံဧါ. ဒီးဖိခွါခံဂၤဒီးတဲဘၣ်န့ၢ်အီၤန့ၣ်, မ့ၢ်ဝဲလဲၣ်နၤပၢ်, ပလဲၤကိးန့ၢ်နၤတၢ်န့ၣ်ကသံၣ်သရၣ်ဒီး တမ့ၢ်ကသံၣ်သရၣ်ဒီးဒ်လဲၣ်, လဲၤဘၣ်ဒီးလၢဖိၣ်ဃဲဖးလဲၢ်ဒ်လဲၣ်. ဒီးအတမ့ၢ်ဖိၣ်ဃဲဖးလဲၢ်ဒီးဒ်လဲၣ်, သုလဲၤစံၣ်လီၤဝံၤမုၢ်နၤခီဖးဖီမုၢ်တကွၢ်မုၢ်န့ၣ် နကသံၣ်သရၣ်တဂၤ ပကူၣ်ပသ့ယပျိၢ်ဒ်ယကသံမးလီၤ. တၢ်န့ၣ်န့ၣ် ဖိၣ်ဃဲဖးလဲၢ် အဝဲတ့လိာ်သးဒ်သိးကသံၣ်သရၣ်, တၢ်လၢဖိၣ်ဃဲဖးလဲၢ်တဂၤန့ၣ် အလဲၣ်မးနီၤ, ပှၤန့ၣ်အတ့လိာ်သးလၢပိာ်မုၣ်တထံၣ်ထံၣ် တ့လိာ်သးလၢကသံၣ်သရၣ်တထံၣ်, နတၢ်အံၤဒုး ဖိၣ်ဃဲဖးလဲၢ်တဂၤန့ၣ် မ့ၢ်ဟဲတုၤယအိၣ်မ့ၢ်ပှဲၤထီၣ်သၢဘျီဒုးယၤဒုးယသံ. ဖဲန့ၣ်ဘျီဒီးသုဒီပုၢ်ဝဲၢ်ခံဂၤန့ၣ် တဲလိာ်သးအံၤ ဒီးတၢ်အံၤဒီးမ့ၢ်ဝဲလဲၣ်နၤ ပၢ်တဂၤတၢ်အံၤဒီးပလဲၤလူၤဃုကိးနၤ ကသံၣ်သရၣ်မူၤသရၣ်နီၤ ဒီးဘၣ်ဒီးလၢဖိၣ်ဃဲဖးလဲၢ်ဒီး, တၢ်အံၤဒုးမ့ၢ်ဖံဖုဃီဖုတဖျၢၣ်အံၤဒုးမ့ၢ်လိၣ်ကမၣ်သးဒ်လဲၣ်. အိၣ်ထဲတၢ်တမုာ်တၢ်တခုၣ်ဘၣ်. ပပၢ်တဂၤဒီးဘၣ်တူၢ်တၢ်ဆါဝံၤက့ၤဝံၤက့ၤ ဝံၤက့ၤဝံၤက့ၤ, တၢ်အံၤဒုးဘၣ်ဒီးဒုး ဖံဖုဃီဖုဒုးတၢ်ကမူၤကမၣ်သးကဘၣ်အိၣ်တမံၤမံၤလံပၢ်. ဒီးတံၤလူၢ်အီၤဒီးအဝဲတဲန့ၢ်အဖိခွါခံဂၤန့ၣ်, ပၢ်တဲ, ဘၣ်ဒီးဒုး ပဟံၣ်ပူၤဃီပူၤ ပဟံၣ်ဖိဃီဖိဒုး တၢ်ကမူၤကမၣ်တၢ်လဲၤသးတဘၣ်ဂ့ၢ်ဘၣ်ဝီဘၣ် ကဘၣ်အိၣ်တမံၤမံၤနၤ. အဃိန့ၣ်န့ၣ် တၢ်တဘျီညါဒုးဘၣ်ဒီးဒုး ပကဘၣ်မၤက့ၤလၢတၢ်ဘူၣ်တၢ်ဘါ. အဃိဒီးသုဒီပုၢ်ဝဲၢ်ခံဂၤ သုပိာ်လီၤဘၣ်သးခံဒီး သုဟးလူၤဃုဘၣ်သရူးသရၣ်လၢအမၤတၢ်လၢတၢ်ဘူၣ်တၢ်ဘါလၢဖုယံၤသံးတဂၤဂၤမး, မၢဟဲလၢဖံဖုဃီဒီး မၢဟဲဒွးကွၢ်န့ၢ်ပှၤတထံၣ်န့ၣ် မ့ၢ်ဖံဖိဃီဖိအံၤလိၣ်ကမၣ်သးဒ်လဲၣ်နၤ. ဖံးအီၣ်မၤအီၣ်တၢ်ဒီး လဲၤထဲကမူၤကမၣ်လဲၤလဲၤ, အိၣ်ထဲလဲၤသးတဘၣ်ဂ့ၢ်ဘၣ်ဝီဘၣ်. အအံၤဒီးသုဟးအီၣ်ဟုၣ်တၢ်လၢပှၤဟံၣ်ဒီး ယဲဒၣ်ဟီဒီး ယဘၣ်တူၢ်က့ၤတၢ်တူၢ်ဆါတၢ် ပှၤမၤဆူးမၤဆါယၤကၢ်အံၤကၢ်ဘၣ် ယတူၢ်တကဲလၢၤဘၣ်. အဃိန့ၣ်န့ၣ် သုမ့ၢ်ချုးမ့ၢ်ဒၣ်ဒီး တၢ်တနံၤညါအံၤ ခဲအံၤဂၤ သုပိာ်လီၤဘၣ်သးသုခံန့ၣ် သုလဲၤလူၤဃုဘၣ်သရူးသရၣ်လၢဖုယံၤသံးလၢဒွးတၢ်သ့တဂၤ ဟဲဒွးန့ၢ်ဝဲဖံဖိဃီဖိတၢ်အိၣ်သးထံၣ်, ဝံၤဘျီဒီး မ့ၢ်ဟဲဘူၣ်တၢ်ဘါတၢ် မ့ၢ်ဟဲဘါန့ၢ်ဝဲတၢ်လၢဖံဖိဃီဖိဂီၢ်တထံၣ်. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲဒီးတံၤလူၢ်ဒီးအဖိခွါခံဂၤ သုဒီဖိပၢ်သၢဂၤန့ၣ် သုသ့ၣ်ဆၢတဲာ်ဝဲဒၣ်လၢတၢ်တဝီယၤဒီး ကဘၣ်လူၤဃုကိးဝဲဒၣ်သရူးသရၣ်လၢတၢ်ဘူၣ်တၢ်ဘါအသရၣ်ဒ်သိးလၢဖုယံၤသံးတဂၤလီၤ. ကဘၣ်မၢဟဲဒွးန့ၢ်ဝဲဒၣ်အသုသ့ၣ်ဟံၣ်ဖိဃီဖိတၢ်အိၣ်သးလီၤန့ၣ်ဒီး ကဘၣ်မၢဘူၣ်ဘါက့ၤတၢ်လၢဟံၣ်ဖိဃီဖိမၤဂ့ၤမၤဝါက့ၤတၢ်တထံၣ်နၤ. ဒီးတုၤလၢဖဲန့ၣ်ဘျီန့ၣ် ပမ့ၢ်ဘၣ်တဲဒီး တံၤလူၢ်ဖိခွါခံဂၤန့ၣ်န့ၣ် ဘၣ်တနံၤတခီန့ၣ် အသုဒီပုၢ်ဝဲၢ်ခံဂၤန့ၣ် ပိာ်သးခံလီၤဒီးစံၣ်လီၤလၢဟံၣ်ပူၤလီၤန့ၣ် လဲၤလူၤဃုဝဲဒၣ်သရၣ်ဖးဒိၣ်ဒ်သိးလၢမ့ၢ်ဝဲဒၣ်ဖုယံၤသံးလၢကဘၣ်ဟဲဒွးန့ၢ်ဝဲဒၣ်အသုသ့ၣ်ဟံၣ်ဖိဃီဖိတၢ်အိၣ်သးနီၤ, ဒ်သိးလၢကဟဲဘူၣ်န့ၢ်ဘါန့ၢ်တၢ်လၢအသုသ့ၣ်ဟံၣ်ဖိဃီဖိအဂီၢ်န့ၣ်လီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲဒီး တံလူၢ်အဖိခွါခံဂၤန့ၣ် ပိာ်သးခံစံၣ်လီၤလၢကျဲဝံၤလီၤဒီး လဲၤဟးလူၤဃုဝဲဒၣ် သရူးသရၣ်လၢမ့ၢ်ဝဲဒၣ်ဒ်သိးဖုယသံးလၢကဟဲဘူၣ်ဟဲဘါန့ၢ်တၢ်လၢအသုသ့ၣ်ဟံၣ်ဖိဃီဖိအဂီၢ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ် ပၢ်လၢသိၣ်လိဖိလၢဟးအီၣ်ဟုၣ်တၢ်ဘၣ်ဃုာ်ဒီးကစီၤပၤအတၢ်တဲပူတၢ်လၢပျၢၤအကူးနီၣ်ဂံၢ်တၢဒုဒီး ပကပာ်အိၣ်မတုာ်ဆိဖဲနီၤ, ပကဟဲထံၣ်လီၤကဒီးပသးလၢအကူးနီၣ်ဂံၢ်ခံခဲမုၢ်ကနၤနီၤ. မ့မ့ၢ်လၢအကူးနီၣ်ဂံၢ်ခံဒု မ့ၢ်ကမၤကဒီးသးဒ်လဲၣ်ခီဒုန့ၣ်ဒီး အိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. အဝဲဒု မ့ၢ်ပှၤဒီဖိပၢ်သၢဂၤဒု တချုးဖိၣ်ဃဲဖးလဲၢ်ခံဘၣ်, ဖိၣ်ဃဲဖးလဲၢ်ကချုးဒံးအဝဲသ့ၣ်န့ၣ်နီၤ, ပကဟဲအိၣ်ခိးကနၣ်လၢအကူးနီၣ်ဂံၢ်ခံခဲမုၢ်က, မ့မ့ၢ်လၢအကူးနီၣ်ဂံၢ်ခံဒု ကစီၤပၤအီၤဒီးဘၣ်ဘၣ် တံလူၢ်အီၤဘၣ်ဘၣ် အဖိအီၤဒီးဘၣ်ဘၣ်နီၤ, အဝဲန့ၣ်ဒု တချုးဖိၣ်ဃဲဖးလဲၢ်ခံဘၣ်. အဃိသတးန့ၣ်နီၤ ပကဟဲအိၣ်ခိးဒိကနၣ်သကိးလၢအကူးနီၣ်ဂံၢ်ခံခဲမုၢ်ကန့ၣ်လီၤ. ဒီးတၢ်အဂၤတမံၤန့ၣ်နီၤ ယသးအိၣ်ကတိၤဃ့သကွံကညးဘၣ်ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢယတၢ်ပိၢ်တၢ်တဲလဲၤသးတဘျုးတဆီကမူးကမၣ်မ့ၢ်အိၣ်န့ၣ်နီၤ ဝံသးစူၤကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်. အါန့ၢ်န့ၣ်န့ၣ်နီၤ တၢ်ဒိၣ်ကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.